တဟါဒုး ဖုပုၢ်မံၤလၢ်ခဲတဲလီၤဒီး တၢ်လၢပျၢၤဖိတယုၢ်လီၤ. ဖိသ့ၣ်လံၤသ့ၣ်အိၣ်လၢကီၢ်ပူၤလၢကီၢ်ချၢ ဂီၤလၢအဂ့ၤ, ဟါလၢအဂ့ၤ နံၤလၢအဂ့ၤလီၤ. တနံၤညါဖုမံၤလၢ်ခဲတဲလီၤမတၤလၢပျၢၤလဲၣ်, ပှၤဒီဖံလံၤ အိၣ်ဝဲခံဂၤ အလံၤမုၣ်န့ၣ် အမံၤလၢနီၢ်မုၣ်ပျဲၤထူ တဲဝဲဒၣ် ခိးကနၣ်ဝဲကိးဒံကိးဂၤ, ပှၤကညီကနၣ်ဖုမံၤလၢ်တၢ်လၢပျၢၤန့ၣ် မၤသ့အီၣ်သ့ မၤထီၣ်အီၣ်ထီ ကိးဒံကိးဂၤလီၤ. လၢပျၢၤတဘျီ တဲဝဲဒၣ်လၢတဝီတဖျၢၣ်န့ၣ်အပူၤန့ၣ်ဒုး ဖံသးပှၢ်အိၣ်ဝဲတဂၤ ထံၣ်န့ၣ်ဒုး အိၣ်ဝဲဒၣ်ဒီးအလံၤမုၣ်ဖိတဂၤဘျီဒုး တအိၣ်လၢၤလၢတဝီပူၤလၢၤဘၣ်. ထံၣ်န့ၣ်ဒုး လဲၤအိၣ်ဝဲဒၣ် အလံၤမုၣ်နီၢ်မုၣ်ပျဲၤထူန့ၣ်လၢ ပှၢ်မုၢ်သီထိပူၤန့ၣ် ထံၣ်န့ၣ်ဒုး မၤအီၣ်မၤအီဝဲ ဒ်သိးဒီးအကျိၤအကျဲ ဒ်သိးဒီးအလုၢ်အလၢ်န့ၣ် အီၣ်လၢဂီၤယီၤလၢဟါမၢ် ဝဲကန့ၣ်ဒီးတုၤလၢ ကွၢ် ကွၢ်ကွၢ်ကွၢ် ထၢဒၣ်အလံၤမုၣ်န့ၣ်ဒုး အတၢ်မုၣ်ကနီၤထီၣ်လံ. တထံၣ်န့ၣ်ဒ်သိးလၢနီၢ်မုၣ်ပျဲၤထူန့ၣ် အိၣ်ဝဲလၢ ပှၢ်မုၢ်သီထိပူၤန့ၣ် ဟါမၢ်တကိးဘၣ် အဖံတဲအီၤ ယလံၤမုၣ်ဖိဧၢ တဲဝဲဒၣ် နအိၣ်လဲၤအိၣ်လၢတိၤတလဲၤဖံးအီၣ်မၤအီၣ်ဝဲယ့ၤ တဲဝဲဒၣ် ဖဲးအီၣ်ကွၢ်ဒီးသံၣ် ဖဲးအီၣ်ကွၢ်ဒီးဃုာ်ယ့ၤ ဘၣ်ဒီးတဲပျးဒၣ်န့ၣ် အဃဲၤဖိအကျါဖိဒီးအိၣ်လၢပှဲၤယ့ၤ ထံၣ်န့ၣ်ဒုး အလံၤမုၣ်တဂၤဒုးလဲၤကျီ ကျီဝဲသံၣ်ကျီဝဲဃုာ်န့ၣ် ထံၣ်န့ၣ်ဒုးတဂၤလီၤနၤ ထံၣ်န့ၣ်ဒုးလဲၤကျီဃုာ်တဂၤလၢ ပှၢ်မုၢ်သီထိပူၤန့ၣ်ဒုး အိၣ်ဖဲးဝဲဃုာ်ဖဲဟံၣ်ခိၣ်ဟံၣ်ဃၢၤဖးလဲၢ်ဖးထီတလီၤယံၤ တဲပျးဒၣ်န့ၣ်ဒုး ဖးလဲၢ်နီၢ်မုၣ်ပျဲၤထူန့ၣ်ဒုး ဖဲးဃုာ်ယ့ၤနၤဒုးကနၤ နၤထံၣ်န့ၣ်ဒုး ကျီဝဲတၢ်ကလီၤဝဲတနးဖိဖိ ဒီဖံလံၤခံဂၤန့ၣ် သူၣ်အီၣ်သူၣ်အီဝဲဒီးနီၢ်ဂီၤခိၣ်ဒီးပျဲၤ ဒီးဒ်သူၣ်ဒ်သးမနုၤဒုး ဒီးလူၤက့ၤသူၣ်လူၤက့ၤသးစိပြး နၤအိၣ်တၢ်လီၢ်တဘိန့ၣ် တၢ်မုာ်တၢ်ပၢမး နီၢ်မုၣ်ပျဲၤထူန့ၣ် အိၣ်တၢ်လီၢ်လိၣ်န့ၣ် တၢ်မုာ်မး အိၣ်ဒီးဖံလံၤခံဂၤ လၢထံၣ်န့ၣ်ဒုး ပှၤတထံၣ်န့ၣ်ဒုး အိၣ်ဝဲခံဂၤဒုး တဲဝဲဒၣ် ဖံဧၢ, အံၤဒုးယသဲးကူဖဲဝံၤလံ, အံၤဒုးအိၣ်ဂ့ၤလၢပကဘၣ်သူၣ်လီၤလီၤ. ဖဲန့ၣ်အိၣ်ဝဲတုၤလၢအခံအခါဘၣ်အီၤ နီၢ်မုၣ်ပျဲၤထူန့ၣ်ဒုး လဲၤဒွဲၣ်က့ၤဝဲသံၣ်အဃုာ်လံ. နထံၣ်န့ၣ်ဒုး လဲၤဒွဲၣ်လၢသံၣ်အဃုာ်ဘျီဝံၤလံ, ဒ်သိးလၢပှၤမူးအိၣ်ခံဂၤသၢဂၤ ဟဲဟးဃုဟးအီၣ်န့ၣ် နထံၣ်န့ၣ်ဒုး ဝဲဒွဲၣ်ဝဲဃုာ်သ့ၣ်နၤဝံၤဘျီ လဲၤတ့လီၤဝဲဒီးအဒဲကျီနီၣ်ဖိထိးသူသးလၢ ဃုာ်ဒဲဘျီလီၤ. တထံၣ်န့ၣ်ဒုး ဒ်သိးပှၤမူးဆိန့ၣ် ဟဲဃုအီၣ်လၢ ပှၤမူးပူၤသီထိပူၤကလိပူၤန့ၣ် နတထံၣ်န့ၣ်ဒုး ဟဲဃုဟးအီၣ်ဝဲဒီး တထံၣ်န့ၣ်ဒုးထံၣ်ဝဲဒၣ်လၢ အဝဲနီၢ်မုၣ်ပျဲၤထူလဲၤလၢ အဃုာ်န့ၣ်ဟးက့ၤဘျီဒီး ဒ့ၣ်ကၢဒီးဒၢးန့ၣ်အိၣ် တဲဝဲဒၣ်အံၤ ဖိဒိၣ်မုၣ်ဧၢ, တဲဝဲဒၣ်ဒီးမ့ၢ်နအိၣ်ဒူအိၣ်တဝီလဲၣ်, မုၢ်သးအိၣ်ဖဲအံၤလီၤ. တဲဝဲဒၣ်တၢ်ဒုးအိၣ်ဒူ ကစၢၢ်ခီၣ်ထံးန့ၣ် တၢ်လီၤဖဲးအီၣ်သံၣ်ဖဲးအီၣ်ဃုာ်လၢဒီး နအိၣ်ပှဲၤဂၤလဲၣ်, အါ သးအိၣ်တဂၤလီၤနၤ. ဒီးသးဖံခံဂၤလီၤ, သးအိၣ်ဖးယံၤဖးထီလံလၢသးနီၢ်ဆံးကါန့ၣ်အံၤ. တထံၣ်န့ၣ်ဒုး ဒ်သိးမုၣ်ပျဲၤထူန့ၣ်ဒုး ပှၤက့ၤဘျီဒုး မူၤဆိလဲၤကွၢ်တအီၤ ဒီးအိၣ်ဝဲကဲဃဲ နထံၣ်န့ၣ်ဒုး ပှၤမူၤဆိန့ၣ်ဒုး ဟးဃုအီၣ်ဃုအီၣ်ဒၣ်န့ၣ်ဒုး ပှၤတနံၤညါန့ၢ်အီၣ်ဝဲဒၣ်တၢ်ဖိတၢ်လံၤလၢ အနီၢ်မုၣ်ပျဲၤထူအိၣ်တၢ်လီၢ်န့ၣ်ဒုး ပှၤဘီၣ်သိၣ်တၢ်သူၣ်ရၣ်နၤ မ့ၢ်တၢ်ဟိမ့ၢ်တၢ်ဃီ ဃုခးအီၣ်ဝဲန့ၣ် န့ၢ်ဝဲတပူတပြၢ ထံၣ်န့ၣ်ဒုး ပှၤမူၤဆိန့ၣ် ဝံထီၣ်ဝဲဒၣ်ဒီးအတၢ်ညၣ်ဃိတၢ်ညၣ်ဃ့ဘျီဒီးက့ၤ ပထံၣ်န့ၣ်ဒုး က့ၤဝဲတုၤလၢ ဟံၣ်တုၤလၢဃီန့ၣ် ပၢ်တဲဒၣ် မါဧၢ တဲဒၣ် သးလဲၤဃုဟးအီၣ်လၢ ပှၤပူၤတိၢ်နီၣ်ဝဲလၢတၢ်ပိာ်မုၣ်တဂၤဒုး ဒိၣ်ဒၣ်ဂ့ၤမးဒီး အမါတဲအီၤဒီး ကဲအီၤဘၣ်မ့ၢ်လၢပှၤဝံပှၤနါနီၤ အါ သးကွၢ်လံတလီၤဂာ်ပှၤဝံပှၤနါဘၣ် လဲၤသးကွၢ် အတၢ်လဲၤဖဲးသံၣ်ဖဲးဃုာ် မ့မ့ၢ်ပှၤဝံပှၤနါဒုးတဖဲးသံၣ်ဖဲးဃုာ်ဘၣ် တဲဝဲဒၣ်. ပှၤတထံၣ်န့ၣ်ဒုး ပှၤလဲၤဟးနါလဲၤဟးဒ်သိးလၢ နီၢ်မုၣ်ပျဲၤထူန့ၣ်ဒုး ပှၤကွၢ်အီၤဂ့ၤအိၣ်ယံၤ နထံၣ်န့ၣ်ဒုး ပှၤကွၢ်အီၤဂ့ၤအိၣ်ဘျီဒုး ပှၤမူၤဆိ ပှၤဖဲးဟးအီၣ်သ့ၣ် ပှၤထံၣ်တပျံၤထံၣ်တပျီၤဒုး ပှၤဒိးပိာ်မုၣ်ဂ့ၤမး မုၣ်ပျဲၤထူန့ၣ် ပှၤတၢ်ကွၢ်အီၤဂ့ၤကိးမံၤဒဲး ဘျီနထံၣ်န့ၣ်ဒုး ဒိၣ်တၢ်ဂ့ၤမး တဲဘၣ်ဒၣ်န့ၣ်ဒုး ပှၤတထံၣ်န့ၣ်ဒုး ဒ်သိးလၢ ဖံသးပှၢ်န့ၣ် အဖံသးပှၢ်န့ၣ် အိၣ်လၢပှၢ်ပူၤအနံၣ်ယံာ်လါယံာ်ဒုး တၢ်ကူၣ်ဘၣ်ကူၣ်သ့အိၣ်က့ၤနၤ တဲဘၣ်အဖံသးပှၢ်န့ၣ် အိၣ်ဝဲဒၣ်ဒီးအတဒိးတဖျၢၣ်က့ၤ, တဒိးတဖျၢၣ်န့ၣ်ဒုး လိၣ်ဘၣ်တၢန့ၢ်တၢလီၤ. အံၤဒုးကပာ်န့ၢ်သးလံၤမုၣ်နၤ တထံၣ်ဒုး အဝဲကပာ်န့ၢ်လံၤမုၣ်ဘျီတဒိးဖျၢၣ်ဒုး အလံၤမုၣ်အံၤဒုး တဲဝဲဒၣ်လံၤမုၣ်ဧၢ တဲဝဲဒၣ်အံၤဒုး ဖံဒုးညါအိၣ်ထီၣ်လံ, တဒိးဖျၢၣ်ဒုးကွၢ်ထံသ့က့ၤအီၤ တဲဝဲဒၣ် ပလဲၤဖံးလဲၤမၤယၤဒုး ပကွၢ်တချုးဘၣ်နၤ တဲဝဲဒၣ်. သ့ၣ်ညါလဲၤကွၢ်တချုးဘၣ်ဘျီဒုး အဝဲအိၣ်လီၤထံၣ်န့ၣ်ဒုး အဖံန့ၣ်ထံၣ်သ့ဃာ်န့ၢ်တဒိးဖျၢၣ် တဒိးဖျၢၣ်လိၣ်တၢဒီးန့ၢ်တၢလီၤ လိၣ်ခံဒီးန့ၢ်ခံ လီၤထံၣ်န့ၣ် ပှၤ ဖံသးပှၢ်န့ၣ် အိၣ်ဒီးအဘီနီၣ်ထိးတဘိ ထံၣ်န့ၣ်ဒုး အိၣ်ဝဲဒီးအဘီနီၣ်ထိးတဘိန့ၣ်ဒုး ပှၤအတကိးအိၣ်ယံၤနၤ ဖံသးပှၢ်အိၣ်လၢပှၢ်မုၢ်သီထိမုၢ်ပျဲၤတထူၣ်ဖံ မ့ၢ်တထံၣ်ဒီးဒုး ပကတဲမးလၢအလံၤမုၣ်န့ၣ် လဲၤဖဲးသံၣ်လံ ကလဲၤထိၣ်လၢဝံၤလံ လီၤနီၢ်ကၠီမံၤတဂၤ လီၤဃုဖီအီၤဒီး ဒွဲၣ်ဘီဒ့သဲးကစၢ်ဃု တၢ်နီၢ်ပိာ်မုၣ်ဝဲ ဖံးအီၣ်မၤအီၣ်တသ့ မၤအီၣ်သ့နီတလိၣ်ဘၣ်ဒုး မ့မ့ၢ်လီၤလၢထံကျါဒီး လီၤဘုးအီၣ်ဒ့ၣ်ဘုညၣ်လံၣ်ညၣ်ပဲ တရၢတၢ်နံၤအီၣ်ယၤ ဖံးအီၣ်ဒီးဖံမၤန့ၣ် ကျီဒီးနီၢ်န့ၣ် တနံၤဘၣ်တနံၤ တနံၤဘၣ်တနံၤန့ၣ် ကွၢ်တထံၣ်န့ၣ်ဒုး ဒ်သိးလၢအဝဲဒၣ် ပၢ်စီၤပၤဖိခွါလၢ အဝဲဒၣ်ဝ့ၢ်ပူၤန့ၣ် တထံၣ်န့ၣ်ဒုး ပှၤဟဲထးဃုအီၣ်ဃးအီၣ်န့ၣ် ဟဲတိဝဲဒၣ်ဒီး မုၢ်ပျဲၤထူန့ၣ် နၤဒ်န့ၣ်တိဝဲဒုး ပှၤတထံၣ်န့ၣ် မ့ၢ်တၢ်ပိာ်မုၣ်တဂၤဒုး ဒိၣ်ပိာ်မုၣ်ဂ့ၤ ဒိၣ်ပိာ်မုၣ်ဝါမးလီၤ. တထံၣ်န့ၣ်ဒုးကွၢ်ဝဲဒၣ်န့ၣ် အပျဲၢ်တဲအီၤလဲၤဃီနၤ ကစၢ်စီၤပၤဖိခွါဧါ လဲၤဃုအီၣ်ဃးအီၣ်ဒုးဝဲကွၢ်ဝဲဒီးမုၢ်ပျဲၤထူန့ၣ် နၤတထံၣ်န့ၣ်ဒုး ကွၢ်ဝဲဒုး ပှၤတၢ်မုၣ်တဂၤဒုး လီၤအဲၣ်လီၤကွံရၤမး တထံၣ်န့ၣ်ဒုး ပှၤအပျဲၢ်ကွဲကွဲတွံၢ်တွံၢ်မူမူနၤ ယံာ်ဘျီဒုးလဲၤ လီၤတထံၣ်န့ၣ် လဲၤဃုအီၣ်ဃးအီၣ်ဝံၤဘျီဒုး ဟးက့ၤ နၤက့ၤအိၣ်လၢအဟံၣ်အဃီန့ၣ် နၤတထံၣ်န့ၣ် က့ၤအိၣ်လၢဟံၣ်အဃီဒုး ဆိကမိၣ်ဝဲမုၢ်ပျဲၤထူန့ၣ် နၤတထံၣ်န့ၣ်ဒုး ပၢ်စီၤပၤဖိခွါတဂၤန့ၣ် ဆိကမိၣ်ဝဲ ယံာ်ဘျီဒုး အဝဲတဂၤဃီဒုး ကျၢၤနူၢ်ခိၣ်အီၤခါဘၣ် ကျီနီၣ်ကၠီမံၤ ယံာ်ဘျီဒုး တထံၣ်န့ၣ်ဒုး ကူက့ၤဝဲဒၣ်အဘုဖိဟုဖိဝံၤလၢာ်လံ တထံၣ်န့ၣ်ဒုး ပှၤလီၤပဝဲဒုးက့ၤဝံၤဆှၢဝဲဒၣ်လၢအဟံၣ် ပှၤတထံၣ်န့ၣ်ဒုး အဖံသး ယလံၤမုၣ်ဧၢ တဲဝဲဒၣ်အံၤဒုး နဘၣ်လၢာ်ဒီးဆၢဖိတဖျၢၣ်အံၤလီၤ တဲဝဲဒၣ် မၤလၢာ်ဝဲဒီးဆၢဖိဝံၤဘျီဒုး ထ့ဝဲဒၣ်ကီၢ်လဲၢ်ထ့ဂုၤအဖံန့ၣ် ကနၣ်နၤတဲဝဲ ထ့ဒၣ်သ့ကိးမံၤလီၤ အဖံန့ၣ်ဒုး ပှၤတထံၣ်န့ၣ်ဒုး အလံၤမုၣ်န့ၣ် ဒ်သိးလၢအလံၤမုၣ်မုၢ်ပျဲၤထူန့ၣ် တဲဝဲဒၣ်မၤလိမၤဒိးကဒါလၢအစုပူၤန့ၣ်ဒုး လဲၤလူၤလီၤတထံၣ်န့ၣ်ဒုး ထ့လိဝဲဒၣ်ကူကံၣ်ကူဝ့ၤသ့ၣ်မတၤဒုး လဲၤကျီဆီၣ်ဘျးဆှါတဂၤလီၤ ဖံနဲၣ်လိအဘျီဒုး ထ့တၢ်ဒုး သ့ၣ်ညါန့ၣ် ကိးမံၤဒဲးလီၤ ဒ်သိးမုၢ်ပျဲၤထူန့ၣ် တဲဝဲဒၣ်န့ၣ်ဒုး ယံာ်ဘျီဒုး အဝဲအိၣ်လီၤတထံၣ်န့ၣ်ဒုး အိၣ်ဝဲဝံၤဘျီဒုး ပှၤစီၤပၤဖိခွါဒ်သိးလၢ စီၤပၤဖိခွါန့ၣ် ဟဲအိၣ်တကိးအီၤယံၤ နၤတထံၣ်န့ၣ်ဒုး ဟဲအိၣ်တကိးဘျီဒုး ပှၤဟဲဒီးပျဲၢ်ဒီးဘီ ဟဲဃုအီၣ်ဃးအီၣ်ဝံၤလီၤ ပှၤတထံၣ်န့ၣ်ဒုး ဟဲတုၤဝဲလၢမုၢ်ပျဲၤထူဒီးန့ၣ် ပှၤတဲဝဲဒၣ်ခွါမုၣ်ဧၢ တဲဝဲဒၣ်ဒီး နအိၣ်လၢအံၤခီမ့ၢ် သးအိၣ်လၢအံၤမ့ၢ် တဲဝဲဒၣ်ပှၤ စီၤပၤဖိခွါန့ၣ် စဲးဟုၣ်အီၤလံ တထံၣ်န့ၣ်ဒုး အတၢ်စဲးဟုၣ်အီၤလံ တထံၣ်န့ၣ်ဒုး ဝဲမၢ တထံၣ်န့ၣ်ဒုး တဲတၢ်ကၢ်အဲၣ်ကၢ်အိၣ် နၤတထံၣ်န့ၣ်ဒုး စီၤပၤဖိခွါလဲၤအိၣ်တကိးတသီခံသီဘျီဒုး ဟူးထီၣ်က့ၤ အဝဲန့ၣ်တထံၣ်န့ၣ် က့ၤဃုအီၣ်ဃးအီၣ်လၢကျဲဆၢပူၤတီနၤ တထံၣ်န့ၣ်ဒုး ပှၤက့ၤတုၤ လၢအဟံၣ်န့ၣ်ဒုး ပှၤတထံၣ်န့ၣ်ဒုး က့ၤဆိကမိၣ်တဲဝဲဒၣ်န့ၣ် တဲတကိးဒၣ်ဒီး တဟူဘၣ်ဒီးလၢအပၢ်နၢ်ဒီး တဲဝဲဒၣ်ဒီး အတမ့ၢ်ဘၣ် တဲဝဲဒၣ်ဖိခွါဧၢ မ့ၢ်သုကိးကးအံၤန့ၣ်ဒီး ပျဲၢ်ဒီးဘီဧၢ သးကိးကးပှၤပိာ်မုၣ်လၢပှၢ်ပူၤတဂၤန့ၣ် တဲဝဲဒၣ် အတၢ်မံၤလၢမုၢ်ပျဲၤထူ နၤတထံၣ်န့ၣ်ဒီး မံၤမုၢ်ဒိၣ်ပိာ်မုၣ်ဒုး ဂ့ၤရၤမး တဲဝဲဒၣ်နဖးဖဲနတခူပူၤ နဝ့ၢ်ပူၤ နဒူပူၤ တဝီပူၤ တအိၣ်နီၤ အါလၢ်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  ဖိခွါဧၢ, နမ့ၢ်လၢကၠီၤလိာ်ကၠီၤပၤအဖိခွါ တဲဝဲဒၣ်, နမ့ၢ်လၢကၠီၤလိာ်ကၠီၤပၤအဖိခွါ နကလဲၤမၤထီၣ်ဒီးနဖိနမါလၢပှၢ်မုၢ်သီထိ ပှၤဖှီၣ်သံပှၤယာ်သံယၤသု ခဲကိာ် တဲဝဲဒၣ်တၢ်န့ၣ်ဒုးဧါ တဲဝဲဒၣ်အိၣ်လၢပှၢ်ပူၤဒုး ပှၤဖှီၣ်သံယာ်သံဒုး ပတဲဒုးတဲသ့မး တၢ်မိၢ်တအိၣ်ပၢ်တအိၣ် ဒီဖံလံၤခံဂၤ ဒီးဖံးအီၣ်မၤအီၣ်လၢပှဲၤညါကဲဒီး လဲၤကွၢ်အီၤန့ၣ် စီၤပၤဖိခွါန့ၣ်ဒုး ကွၢ်ဝဲဒၣ်ဒုး ပှၤလီၤအဲၣ်လီၤကွံ နၤထံၣ်န့ၣ် ကွၢ်ထံၣ်န့ၣ် အမုၢ်ပျဲၢ်ထူန့ၣ် လဲၤလီၤဟးလၢအသံအဃုာ်န့ၣ်ဒီး ဘၣ်ဒိးလၢလၢအဝဲဒၣ်ပလူတဒုဟဲယဲနၤန့ၣ် လၢတၢ်အဖီန့ၣ် ပှၤအံၤလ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 ံၤ အပိာ်မုၣ်တဂၤဒုးန့ၣ် အဒိၣ်တၢ်ဂ့ၤသံဝါလၢာ်မးလဲၣ် နၤထံၣ်န့ၣ်ဒုး ကွၢ်ပလူကွၢ်ဒီးပလူအလိၣ်ထီၣ်သးလၢဖိသၣ်ခွါဒီးတံၢ်ဒီးကဲကဲ ပှၤဒီးတဲဝဲဒၣ်ခွါမုၣ်ဒီး မ့ၢ်နကလဲၤနကက့ၤဝဲက့ၤဆူလဲၣ် အါတဲဝဲဒၣ် ဒ်သိးလၢမုၢ်ပျဲၢ်ထူန့ၣ်ဒီး သးဝဲဒၣ်အံၤဟဲဃုဟးဃုအီၣ်မိၢ်ဂ့ၤသူမိၢ်ဂ့ၤသးလၢသးသံလီၢ်လံၤမး ယံာ်ဘျီဒုးတဲဝဲဒၣ် ဘၣ်လဲၤပျးနခံယၤသၢ တဲဝဲဒၣ်အလဲၤသု တဲဝဲဒၣ် တတဲအဖိအတၢ်ဘၣ် ယံာ်ဘျီဒုးဝဲလဲၤပျးဝဲက့ၤအီၤ ထံနီၣ်ဝဲဒၢးလံ ထံၣ်န့ၣ် တဲ တဲတဲတၢ်ဝဲဒၣ်ခိၣ်ဆိမဲာ်ယုၢ်ယဲနၤ တန့ၢ်လၢကျိၤလၢကျါဘျီဒုးပှၤတဲဝဲဒၣ် ခွါမုၣ်ဧၢ တဲဝဲဒၣ်အံၤဒုးမုၢ်ဘၣ်လီၤလံနၤ တဲဝဲဒၣ်သးကဘၣ်က့ၤလီၤ တဲဝဲမ့ၢ်က့ၤဒီး က့ၤယၤဒီးထံၣ်န့ၣ်ဒုးပလူက့ၤတကုာ်ဘျီလိၣ်ကဲအသးလၢပလူအယုၢ်ကၠီတၢ်ဘျီက့ၤ ပှၤက့ၤလၢန့ၣ်ဒုးဆိကမိၣ်မုၢ်ပျဲၢ်ထူက့လီၤ ပလူဒုး ပှၤတထံၣ်န့ၣ်ဒုးဒ်သိးလၢ အပၢ်န့ၣ်ဒုးကၠီဒီးဖိခွါဧၢ တၢ်တနံၤညါဒီး ဒုးလဲၤနးက့ၤသံယိာ်ဘီတဲာ်တဲဝဲဒၣ် မ့ၢ်နဘၣ်ယဲၢ်မတၤဒုးမ့ၢ်လဲၣ် တဲဝဲဒၣ် အါ သးလဲၤထံၣ်ပှၤပိာ်မုၣ်လၢန့ၣ်တဂၤဒုး ပှၤဒိၣ်တၢ်ပိာ်မုၣ်ဒုး ကဲဘၣ်လၢသးမံၤသးပျၢ်ဒုးသ့နၤ အါ တဲဝဲဒၣ် နမ့ၢ်အီၤဒီးတလီၤဂာ်လိာ်သးဘၣ် တဲဝဲဒၣ် မၤကြီတဂ့ၤ တၢ်န့ၣ်ကဲလၢပဆူးအီၣ်ပဆၣ်အီၣ် နဲတကလဲၤမၤထီၣ်ဒီးနဖိဒီးနမါဘျီဒုး မၤဒ်လဲၣ်တထံၣ်န့ၣ် အါ တဲဝဲဒၣ်တၢ်ဒုးပိာ်မုၣ်ဝဲဒုးတတၢ်လၢအီၣ်တလီၤအီၣ်တလီၤဘၣ်မး တဲပၢ်န့ၣ် အီၣ်တလီၤအီတလီၤဘၣ် တဲဝဲဒၣ်ပှၤပိာ်မုၣ်န့ၣ်ဒုး ပှၤတထံၣ်န့ၣ်ဒုး ဒ်သိးလၢပလူဖိခွါတဂၤန့ၣ်ဒုးလဲၤ မၤမၤလီၤနၤတထံၣ်န့ၣ်ဒုးလဲၤ ကိးတဲကိး ပှၤစီၤပၤဖိခွါတဂၤန့ၣ် တထံၣ်န့ၣ်ဒုးလဲၤသံတမုာ်အိၣ်တမုာ်ဘျီ အဝဲန့ၣ်ဒုး မ့ၢ်လဲၤပလူဘၣ်ပျဲကျဲယလီၤ တၢ်စီၤပၤဟ့ဒီး ပလူဖိခွါပျဲကျဲယ့ တထံၣ်န့ၣ်ဒုးပှၤ အဝဲလဲၤဒုးတက့ၢ်လၢၤ တဂီၤလၢၤဘၣ်အံၤဒုး တထံၣ်ဒီးဖံသးပှၢ်တဂၤဒီး ယလံၤဖိဧၢ တဲဝဲဒၣ် နဟဲဒၣ်ဒုး ဒီးက့ၤအိၣ်က့ၤလၢနမိၢ်နပၢ်အိၣ်ယဲဒုး နဟဲမၤအါ သးမ့ၢ်တန့ၢ်နလုၢ်မုၢ်ဘၣ်ဒုး သးတက့ၤဘၣ် ပလူကနၣ်ဝဲဒၣ်ထွဲ ပၢတၢ်အံၤတမ့ၢ်လၢ ယဲမုၢ်တၢ်အံၤဒုး ပှၤဝဲလံဧဲ တထံၣ်န့ၣ် ပလူတဒုန့ၣ်ဒုး သးဘၣ်ဖှီၣ်လံ တထံၣ်န့ၣ်ဒုး ဟး ဖှီၣ်ဝဲယၤ ဟးချၢမုၢ်နုာ်ထံထံမုၢ်ဂၤယံာ်ဘျီဒုး ဒ်သိးလၢပမုၢ်ပျဲၢ်ထူန့ၣ်ဒုး ဒ်သိးလၢမုၢ်ပျဲၢ်ထူဘျီဒုး ပှၤတထံၣ်န့ၣ် ပှၤစီၤပၤဖိခွါတဂၤဒုးတက့ၤလၢၤဘၣ် တထံၣ်န့ၣ်ဒုး ဘုတဃုလီၤ တထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုးမၤဘၣ် အပျဲၢ်က့ၤ ဖိခွါဒုးအိၣ်တီလံနၤအံၤ အါ ဒီးမ့ၢ်လၢကၠီၤလိၣ်စီၤပၤဖိခွါဒီးမၤဒိးဝဲဒ်လဲၣ် တထံၣ်န့ၣ်ဒုး တဲဝဲဒၣ် သးတက့ၤလၢၤဘၣ် သးကအိၣ်ဖဲလီၤ တဲဝဲဒၣ် အိၣ်ဒီးဖံဖဲအံၤဒုးတၢ်ဒိၣ်တုာ်ဒီးမၤဒ်လဲၣ် တဲဒၣ်ဒ်သိးဖံန့ၣ် တဲအီၤက့ၤ ယလံၤဖိ နတက့ၤဘၣ်ဒုး တကျိးဘၣ် တဲဝဲဒၣ်အံၤဒုး နမ့ၢ်တက့ၤဘၣ်ဒုး ခဲအံၤနမိၢ်နပၢ်ခဲမၤအၢမၤလိၣ်အံၤ သးတဲဝဲဒၣ်အံၤဒုး အါ သ့ၣ်ညါန့ၣ် ယံာ်ဘျီဒုး မ့ၢ်တထံၣ်န့ၣ်ဒုး ပှၤ အပၢ်န့ၣ်ဒုး ဟဲလီၤ ထံၣ်ဟဲပိာ်ကၠိဂဲၤဖိခွါလီၤဒုး ဟဲကွၢ်ဝဲဒၣ် ဖိခွါဧၢ တဲဝဲဒၣ် တမ့ၢ်ပှၤမူ တမ့ၢ်ပှၤနီၢ် တမ့ၢ်ပှၤကျိာ် တမ့ၢ်ပှၤကျါ တပှၤအိၣ်လၢပှၢ်မုၢ်သီသိအဖိခွါလီၤဒုး တက့ၤဘၣ် တထံၣ်န့ၣ်ဒုး တက့ၤဘၣ်ဘျီဒုး ဝဲတဲဝဲတဟဲကိးတဘျဲ ဒီးဘီအံၤဘၣ် တထံၣ်န့ၣ် တကွဲက့ၤဝဲဆူဘၣ်ဘျီတၢ်က့ၤ ယံာ်ဘျီဒုးတၢ်အိၣ်ဝဲဒီး ဖံတိၣ်နိအလံၤမုၣ်မုၢ်ပျဲၢ်ထူန့ၣ် တထံၣ်န့ၣ်ဒုး အိၣ်ဝဲအံၤ တီတီဒီးအပၢ်လဲၤလံၣ်န့ၢ်အီၤလံ တထံၣ်န့ၣ်ဒုး အဖံအီၤဒီး ကွၢ်တဘၣ်ကျဲဘၣ်မး တထံၣ်န့ၣ်ဒုး တံၢ်ဃုာ်န့ၢ်ဝဲဒၣ်အစုန့ၣ် တထံၣ်န့ၣ်ဒုး တံၢ်ဃုာ်ဝဲအစုကီၢ်ဝံၤဘျီဒုး ပှၤဒ်သိးဒီး အပၢ်န့ၣ်ဟဲဆီကလဲၤအီၤလံ တထံၣ်န့ၣ်ဒုး ဖိခွါဧၢ က့ၤ နထံၣ်ဒုး က့ၤဘၣ်က့ၤကွဲဒီး နဖိက့ၤကွဲဒီးနမါန့ၣ် တဲဝဲဒၣ်တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဝဲတဲဒၣ် ပှၤမုၣ်ပှၢ်ဧၢ နဘၣ်က့ၤပျးသးခံ တက့ၤပျးခံဒီးဒ်လဲၣ် မ့ၢ်က့ၤပျး ယဖံဒုးကမၤဒ်လဲၣ် ကမၤသးဒ်လဲၣ် တၢ်သူၣ်က့သးပှၢ်ထီၣ်လံဒီး ချံအဲၣ်ပှၤ ဝဲကွဲဝဲ ဝံၤလီၤဒုး တဲဝဲဒၣ် ယလံၤမုၣ်ဧၢ, နမ့ၢ်နကနၣ်ဂ့ၤတကဲလၢၤဘၣ်, တဲဝဲဒၣ် နမ့ၢ်လဲၤတလဲၤ, နမ့ၢ်က့ၤတက့ၤ, ဖံအိၣ်လၢနလီၢ်ခံအံၤ, ဖံအိၣ်သ့ဒၣ်တၢ်လီၤ, တဲဝဲဒၣ်, ဖံအိၣ်ဒ်လုၢ်လၢ်လီၤ. တထံၣ်န့ၣ်ဒုး အလံၤမုၣ်န့ၣ်ဒုး ပျးထီၣ်ဝဲဒၣ် ပှၤစီၤပၤဖိခွါခံဂၤက့ၤလံ, တထံၣ်န့ၣ်ဒုးဒီးဟုးဖၢတဖျၢၣ် က့ၤဝဲဒီးဟုးဖၢတဖျၢၣ်န့ၣ်, တထံၣ်န့ၣ်ဒုးက့ၤဝဲလၢမံၤပှၢ်ခံန့ၣ် ဟံးန့ၢ်သ့ၣ်ညါဘၣ် ပှၤဘံၣ်အံပှၤဘံၣ်ကျိၣ် ပှၤတဲဆူတဲဆါဝံၤ, တထံၣ်န့ၣ်ဒုးနၤ ပှၤဘံၣ်သံ ပှၤဘံၣ်ကျိၣ် ပှၤခဲသူလီၤဖးအီၤလံ. တထံၣ်န့ၣ်ဒုး နၤတဲတမံၤ ယၤတဲတမံၤ နၤတဲတကျါ ယၤတဲတကျါလီၤဒုး, ဒ်သိးလၢပှၤစီၤပၤဖိခွါန့ၣ်ဒုး ကွၢ်က့ၤဝဲ မုၢ်ပျဲၤထူတဂ့ၤလၢၤဘၣ်. တထံၣ်န့ၣ်ဒုး ဟုးဖၢတဖျၢၣ်နၤဧၢ, တထံၣ်န့ၣ်ဒုး ပှၤတမ့ၢ်မၤဒ်လဲၣ် တၢ်ဒုးဒီးဟုးဖၢတဖျၢၣ် ပှၤဝီဃ့ၢ်ဝီဟးလီၤလံ. တထံၣ်န့ၣ် အိၣ်လၢပှၤကုပှၤဝ့ၢ်တကဲဘၣ်. တထံၣ်န့ၣ်ဒုး စီၤပၤဖိခွါဒီးပှၤပိာ်မုၣ် ဟဲဆီၣ်ဝီတဂၤဂၤခံဂၤဂၤဒုး ပှၤဝဲသးအိၣ်လၢနသးအိၣ်လၢမုၢ်ပျဲၤထူလၢၤဘၣ်. တထံၣ်န့ၣ်ဒုး ဘၣ်ဟးက့ၤတၢ်ဟီဒီးယံၤ တဲဒုး ပှၤမုၢ်ပူၤသီထိပူၤလီၤဒီး ဟးက့ၤဘၣ်လၢ တဲဝဲဒၣ် တဲဝဲဒၣ်န့ၣ် မုၢ်ဆိမုၢ်ဧၢ, တဲဝဲဒၣ်သုလဲၤဘၣ်က့ၤဘၣ်လဲၤဆှၢက့ၤသးလၢသးဖံအိၣ်ထံ, တဲဝဲဒၣ်ပှၤနီၤဧၢ, ပှၤတဲအီၤမၤဃုနၤမုာ်ဘၣ် နပှၤတဲနၤလံဒီး နတၢ်တအိၣ်နတၢ်တယၢ နဖှီၣ်သံနယၤဂီၤယါဒုး ပှၤဝဲဟးက့ၤတဘၣ်လၢၤဘၣ်. တထံၣ်န့ၣ်ဒုး အမံၤပှၢ်ကူၣ်သံအီၤလံ. တထံၣ်န့ၣ်ဒုး ကူၣ်သံအီၤန့ၣ်တဒံးဘၣ်ဂၤဘၣ်, တဲဝဲဒၣ်ပျဲၢ်သ့ၣ်ဘီၣ်သ့ၣ်ဧၢ, တဲဝဲဒၣ် တ့ထီၣ်န့ၢ်ထိတဘ့ၣ်ထိၣ်ဆှံလီၤဝံၤန့ၣ် တထံၣ်န့ၣ်ဒုး တထံၣ်န့ၣ်ဒုး အပျဲၢ်အဘီၣ်န့ၣ်ဒုး တ့ထီၣ်ဝဲဒီးထိတဘ့ၣ်ဘျီဒုး မူလီၤလၢထိပူၤဘျီဒုး တထံၣ်န့ၣ်ဒုး ပာ်လီၤဒီးတၢ်အီၣ်တၢ်အီထိ ထုးလီၤတထံၣ်န့ၣ်ဒုး ထိၣ်ထုလီၤဝဲလံ. တထံၣ်န့ၣ်ဒုး ထိၣ်ထုလီၤလီၤဝဲထုကယၤယၤ ကယၤယၤနၤပှၤ ဒ်သိးလၢအဖံန့ၣ်ဒုး မဲာ်ဘ့ၣ်ဟူးနါဘ့ၣ်ဟူးရၤမး ဒီးမ့ၢ်ယလံၤမုၣ်ဒီးမ့ၢ်လီၤဘၣ်ကီလီၤဘၣ်ခဲလိၣ်လိၣ်ဧါ. သးမဲာ်ဘ့ၣ်ဟူးတၢ်ဒုး တ တဲဝဲဒၣ်တဒိးဖိဂဲၤထၢၣ်ဝဲ တထံၣ်ဧဲ နထံၣ်န့ၣ်ဒုး ပှၢ်တဒိးဖိဂဲၤထၢၣ်ဘျီ ထုးထီၣ်ဘီနီၣ်ထိးလံ. တထံၣ်န့ၣ်ဒုး ထုးထီၣ်ဝဲဘီနီၣ်ထိးဘျီန့ၣ် ဟးထီၣ်ဝဲလၢတၢ်ဖးဖီန့ၣ် ဟးကွၢ်ဝဲလံၤမုၣ်ဒီး အု ဒီးလၢပှၤကူပှၤဝ့ၢ်ဒီး သးလံၤမုၣ်ဒုး သးဘၣ်ထံၣ်လၢၤလဲၣ် နထံၣ်န့ၣ်ဒုး ပှၢ်တထံၣ်န့ၣ်ဒုး သးကွၢ် အကွၢ်ကွၢ်ဒၣ်န့ၣ်ဒုး ပှၢ်ဝဲတထံၣ်အလံၤမုၣ်ဘၣ် ထံၣ်န့ၣ်ဒုး ဝဲထီၣ်ဒီးလၢ တၢ်ဖးဖီန့ၣ် အကွၢ်ဒီး တိၤဝဲတကၠိအံၤအံၤ ဝဲလဲၤထံၣ်ဝဲဒၣ်အလံၤမုၣ်လၢ ပထံကျါလီၤထွံန့ၣ် ကိးသူဝဲအဖံဂဲၤ ပှၤအံၤ သးလံၤမုၣ်ထံၣ်န့ၣ်ဒုး ဝဲက့ၤလဲၤလီၤလၢထိပူၤနၤဖံ ဖံလဲၤလီၤလၢထိဘျီဒုး တၢ်လံၤမုၣ်ဧၢ တဲဝဲဒၣ် သံဒီးသးယီၢ်ဒ့မ့ၢ်ကျၢၤ တဲဝဲဒၣ် ခံဂၤန့ၣ်ဖီၣ်ထီၣ်ဖံယီၢ်ဒ့ဘျီဒုး ဒ်န့ၣ်ထိဘ့ၣ်လီၤ လီၤထုးဒီးတၢ်အီၣ်ဒီးတၢ်အီၣ်န့ၣ် ဝဲဒ်လံ ဒ်န့ၣ်ဒုး ဒ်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 ဝဲတုၤဝဲလၢအတီၤဒဲးန့ၣ်ဘျီဒုး အလံၤမုၣ်ဒုး အိၣ်တသ့ဆိတဘၣ်ဘၣ်, အီသံးယၢၤဂီၤ ဒီးဘၣ်ဒီးလဲၣ် တဲဝဲဒၣ်လံၤမုၣ်ဧၢ, နဖိနဝၤန့ၣ် မ့ၢ်တအဲၣ်နၤဘၣ်က့ၤဂ့ၤ, တထံၣ်န့ၣ်ဒုး အိၣ်အီၤအီၣ် တဲဝဲဒၣ်, အိၣ်ဒီးဖံအီၣ်ဒီးဖံ အိၣ်ဖှီၣ်အီၣ်နၤအံၤဘျီဒုး လံၤမုၣ်န့ၣ်ဒုး ဆိကမိၣ်ဆိကမးလၢယ့ၤ, သီကဲဘၢဘီန့ၣ် ဆိကမိၣ်ဆိကမးတၢ်ဘျီဒုး တထံၣ်န့ၣ်ဒုး အိၣ်ယံာ်ထီၣ်ဘျီ ဆိကမိၣ်ဘၣ် တထံၣ်န့ၣ်ဒုး အလံၤမုၣ်န့ၣ်ဒုး တုၤန့ၣ်ဒုး ဖိဖျဲးလီၤလံ, တထံၣ်န့ၣ်ဒုး ဖိဖျဲးလီၤဘျီဒုး ပှၤအတၢ်ပိာ်ခွါယ့ၣ်နၤ, တၢ်ပိာ်ခွါဘျီဒုးပှၤ, တထံၣ်န့ၣ်ဒုးအဖံဘၣ် ဃုန့ၢ်သုဝဲသ့ၣ်မုၣ်ဖိဝါန့ၣ်, ပှၤမ့ၢ်ဒ်သိးလၢအပၢ်ဃီဒုး တထံၣ်န့ၣ် ဒ်သိးလၢအပၢ်အီၤဒုး ပၢ်ဒုးဖိသၣ်မုၣ်ကျါနံၤခီနံၤခါနၤသးပ့ၤနီၣ်လၢ အမါလံ, တထံၣ်န့ၣ်ဒုးပှၤ အိၣ်ယံာ်ယံာ်ထၢထၢတၢ်, ကလးထံဃီန့ၣ်ဒုးပှၤ, ဒ်ဒုး နီၢ်ပျဲၢ်ထူန့ၣ်ဒုး အဖိခွါန့ၣ်ဒုး ဟးသ့ထီၣ်လံ, တထံၣ်န့ၣ်လဲၤပျးဝဲအမိၢ်ခံလၢသံလၢပှၢ်, မိၢ်လဲၤ, ဝ ဘျုးတဒုဟဲဒီးလံနၤ ကွၢ်လီၤတၢ်လၢနီၢ်ပျဲၢ်သူ, ဟးက့ၤလံမုၢ်နၤအံၤဒုး ဟးက့ၤဒီး ယံာ်ဘျီဘျုးဒုဟဲကံၣ်လီၤဃဲ ကျါဟဲတဲအီၤဘျီဒုဒီး ပှၤတဲဝဲဒၣ်သ့ၣ်ညါဒုး, ဖိမုၣ်ဧၢ နဖိအိၣ်လံမုၢ် တဲဝဲဒၣ်, သးဖိဒုးအိၣ်လံ တဲဝဲဒၣ် သးဝၤဒုးတမၤဃုာ်သးလၢၤဘၣ်, အ့ ဒီးတမၤဃုာ်မၤဒီးသုဒီးဘၣ်ဒီးဒ်လဲၣ် တဲဝဲဒၣ်ပှၤသ့ၣ်ညါဒုး, အတၢ်ကွၢ်သးတဂ့ၤ ကွၢ်သးတဝီဒီး ဝီထံၣ်ဝီဟးထိၣ်ထုအီၤဝဲသးလၢ ပထံကျိပူၤန့ၣ်နၤသ့ၣ်ညါဒုး, အ့ ဒီးအဲၣ်နၤဒီး ပှၤမုၣ်ဧၢ တဲဝဲဒၣ် နမ့ၢ်အဲၣ်လၢသးခိၣ်တိန့ၣ်ဧါ ကစၢ်အံၤယဲလီၤ တဲဝဲဒၣ် သးပၢ်န့ၣ်တအဲၣ်ယဘၣ် တဲဝဲဒၣ် သးဝဲဒၣ်အံၤ တခီမ့ၢ်လၢသးဒိၣ်ထီၣ်အံၤန့ၣ် သးတအီၣ်သံသိ သးတအီၣ်မိၢ်ကျိတၢ်နီတဘျီဘၣ် သးဝဲဒၣ်အံၤတဲပျးန့ၣ်လဲၣ် တဲဒၣ်ဒီးနီၢ်ပျဲၢ်သူန့ၣ်ဒုး, သးဝဲဒၣ်အံၤမ့ၢ်ဒၣ်တၢ်လၢပလူဖိခွါ သးပၢ်န့ၣ်အီၣ်ကတုအီၣ်ကလီတၢ် သးကဟံးထီၣ်ဒီးနၤနာ်က့အကစၢ်ယဲလီၤ, အီၣ်နၤယဲလီၤ တဲဝဲဒၣ်, အတလီၤဆီဘၣ် နၤတဂၤမ့ၢ်နတၢ်ဝံဒ်လဲၣ်, တဲတဲတကိးဝဲဒၣ်ဝဲဘျီဒုး မုၢ်ဘၣ်ကဲ န့ၣ်ဒုး, လူဖိခွါန့ၣ်ဒုး, ထံၣ်ဘၣ်ဝဲကၢ်န့ၣ်ဘျီဒုး ကွၢ်ဒီးသးကညီၤဘၣ်နီၢ်ပျဲၢ်သူယဲ, နၤသ့ၣ်န့ၣ်ဒုး ဝဲက့ၤလၢအဟံၣ်န့ၣ်နၤ ပှၤတထံၣ်န့ၣ်ဒုး က့ၤလၢအဟံၣ်ဘျီဒုး အသူၣ်ဖှံအသးညီ, ပမၤလၢဖိလၢဝၤဒုး ပမၤတမၤဘၣ်, ကွၢ်ဝဲသးကညီၤယိာ်နၤ, တထံၣ်န့ၣ်ဒုး ပှၤတထံၣ်န့ၣ်ဒုး တဲဝဲဒၣ်ပၢ်ဧၢ အံၤဒုး, ယသးဝဲဒၣ်ဒုး သးတအိၣ်လၢၤဒီးနၤလၢၤဘၣ်, တဲဝဲဒၣ် ဒီးနကလဲၤအိၣ်ဒီးဖုလီၤ ဖိခွါ, သးမ့ၢ်အိၣ်နာ်က့ဂ့ၤ သးကထဲးလီၤသးမဲာ်ကွဲးလီၤ တဲဝဲဒၣ်အံၤ အပၢ်တဲအီၤ နမ့ၢ်ထဲးဒၣ်အီၣ်ဒၣ်တဒ်သိးဘၣ်နၤဧၢ ဖိခွါဧၢ, သးကအိၣ်ယၤ သးကအီၣ်ယၤလီၤ သးကဟံးလၢသံအပၢ်, တထံၣ်န့ၣ်ဒုး တဲပျးဝဲဒၣ်အဖိခွါန့ၣ်, တဲပျးဝဲဒၣ် လူအပၢ်တၢ်လီၢ်တၢ်ကျဲန့ၣ် အိၣ်ဝဲဒီးကရၢၢ်တထူၣ်နၤသ့ၣ်န့ၣ် အိၣ်ဒီးအချၢခိၣ်တလီၢ်ဒီး အဖိခွါန့ၣ်ဒုး လဲၤဆ့ၣ်နီၤလၢ တအီၣ်မ့ၤတအီထံဘၣ် တဲဝဲဒၣ် အီၣ်ချၢၣ်သူၣ်အီၣ်ချၢၣ်သး တအီၣ်န့ၣ် န့ၣ်ဒုးယံာ်ဘျီဒုး တထီၣ်ဖျဲးလၢအနံၣ်နံၣ်ဘျီဒုး အမဲာ်လီၤထဲးလၢကၠီ ပ့ၤကလ့နၤထီၣ်ဝဲဒၣ်လၢကၠီဒုး အီၣ်လၢၤဘၣ်ကူအီၣ်လၢၤဘၣ်ကညီလၢၤဘၣ် တထံၣ်န့ၣ်ဒုးလဲၤဒုးလဲၤသ့ တၢ်ဖီလဲၤ အဝဲလၢပံတိၢ်နိအံၤန့ၣ်ဒုး လဲၤ အဝဲလၢအံၤလၢဘၣ်ဟး အဝဲန့ၣ်ဟးကူအီၣ်သ့ ဟးကူအီၣ်ဝၣ်သးလီၤ အဝဲန့ၣ် အီၣ်မ့ၤအီထံ ဒ်သိးသိးဘျီဒုးန့ၣ်ဒုး လၢတၢ်အိၣ်တၢ်ယၢၤန့ၣ်ဒုး လၢကၠီဒုးန့ၣ်ဒုး ပှၤတထံၣ်န့ၣ်ဒုး မ့ၢ်တၢ်ဂ့ၤတၢ်ဝါဟဲသၢန့ၢ်ဝဲဒၣ် နီၢ်ပျဲၢ်သူန့ၣ် တဲဝဲဒၣ်ဟဲလၢအဖိခွါအိၣ်န့ၣ်ဒ်န့ၣ်ဒုး တဲဝဲဒၣ် ဖိဒိၣ်ခွါဧၢ တဲဝဲဒၣ် နဘၣ်ကီဘၣ်ခဲယၤဒုး တံၤဟ့ၣ်လီၤနၤ တၢ်ဂ့ၤတၢ်ဝါယ့ၤ တံၤဟ့ၣ်လီၤဝဲဒီးချံၣ်တခိၣ် ပလူဖိခွါဟ့ၣ်လီၤဒီးချံၣ်တခိၣ်န့ၣ် ချံၣ်တခိၣ်ဒီးနလိၣ်ဘၣ်တၢဒီး န့ၢ်တၢလီၤ တဲဝဲဒၣ်နလိၣ်ဘၣ်ခံဒီးန့ၢ်ခံလီၤ တထံၣ်န့ၣ်ဒုးဟ့ၣ်လီၤဝဲလံ ဒ်သိးလၢပလူဖိခွါန့ၣ် လဲၤဆ့ၣ်နီၤလူ အဝဲဒၣ် လၢဘံၣ်ပျါခိၣ်န့ၣ် တဲဝဲဒၣ်နမ့ၢ် ဃုအီၣ်သ့ၣ်သူဝၣ်သၣ်န့ၣ် နမိၢ်ဃုအီၣ်သ့ၣ်သူဝၣ်သၣ်မ့ၢ်ဘၣ်န့ၣ် မ့ၢ်ဟဲဆှၢန့ၢ်သါက့ၤ နတဲဝဲဒၣ်ပှၤတထံၣ်န့ၣ်ဒုး အဝဲလဲၤလၢပှၢ်ပူၤန့ၣ် ဝဲထံၣ်ဝဲဘျီဒုး ဝဲဟးက့ၤလံ ဒီးချံၣ်ဒီး အမိၢ်ကၠီဖိခွါဧၢ မ့ၢ်တဂၤတ့န့ၢ်နချံၣ်တခိၣ်လဲၣ် ဒီးနီၢ်တဒိၣ်ဒံး နကမၤထီၣ်ဒီးချံၣ်ဒီးပျၢ်အါ တဲဝဲဒၣ် ဖါတံၢ်တဂၤန့ၣ် တဲဝဲဒၣ် နတဲဝဲဒၣ်မိၢ်ဧၢ တဲဝဲဒၣ် နမ့ၢ်အီၣ်ဘၣ်သ့ၣ်သူဝၣ်သၣ်န့ၣ် တဲဝဲဒၣ် လဲၤဆှၢန့ၢ်ဒီးအီၤက့ၤ တဲဝဲဒၣ် နလဲၤထံၣ်လီၤပှၤကူပှၤကညီဖုလဲၣ် အါလၢန့ၣ် တထံၣ်န့ၣ်ဒုး ကွၢ်လီၤဒဲခီၣ်ထံးဒၢးခီၣ်ထံးဒုး အိၣ်တခိးသၣ်အီၤ မံနၤသၣ်အီၤမံလီၤဒုး တထံၣ်န့ၣ်ဒုး အမိၢ်န့ၣ်ဒုးတီထီၣ်လၢ တဘံၣ်ပူၤန့ၣ်ဒုးလဲၤ ပျးဖိခွါ ပျးဖိခွါလဲၤ လဲၤလဲၤလဲၤတုၤဘျီဒုး အါ အိးထီၣ်ဘျီန့ၣ် ပှၤတထံၣ်န့ၣ်ဒုး အိၣ်ဝဲဖဲန့ၣ်ပာ်လီၤန့ၢ်ဝဲတၢ်သူတၢ်သၣ်ဝံၤ ပှၤတထံၣ်ဒုးတဲဝဲဒၣ် အအံၤဒုး တဲဝဲဒၣ် နမ့ၢ်ယအိၣ်ဖဲတၢ်လီၢ်ဖဲအံၤန့ၣ် မ့ၢ်ဃုအီၣ်သ့ၣ်သူဝၣ်သၣ်န့ၣ် ဟဲဆှၢန့ၢ်ဒီးယၤယ့ၣ် ဒီးဝဲတဂၤအီၤသ့ၣ်သူဝၣ်သၣ်ရၤ ယအိၣ်တၢ်လီၢ်အံၤ နဟဲဂီၤထီၣ်ကၢ်လီၤ တဲဝဲဒၣ်ဒုး နထီၣ်လၢယအိၣ်ဒုးတန့ၢ်ဘၣ် တဲဝဲဒၣ်သ့ၣ်ညါကဲဒုး သးဆ့ၣ်နီၤအိၣ်ဒၣ်အံၤအနံၣ်ယဲၢ်လါယံာ်လံ တထံၣ်န့ၣ်ဒုး ပှၤ တထံၣ်န့ၣ်ဒုး အဝဲလဲၤအါထီၣ်ဝဲတယါလၢ အဝဲဒၣ်နီၢ်ပျဲၤထူအဒဲဂီၤထံး, အဒဲဖးယံၤကဲဘၣ်ဒီးလၢ ဖုဂီၤထံးန့ၣ်ဒုးဝဲပှၤအါထီၣ်တယါဝဲဒၣ်လဲၤဆှၢ ပှၤဒ်သိးလၢ အပၢ်န့ၣ်ဒုးအိၣ်လၢ ပလူထံပလူကီၢ်န့ၣ်နၤ ပှၤဒီးယဖိခွါတဂၤဒုး လီၤမၢ်ဒၣ်ဒုး နံၤနံၤကၠီၤလါလါကၠီၤလံ တထံၣ်န့ၣ်ဒုး မ့ၢ်အတၢ်လဲၤတၢ်က့ၤဖုလဲၣ် တထံၣ်န့ၣ်ဒုး ပှၤ တထံၣ်န့ၣ်ဒုး အပၢ်န့ၣ်ဒုး ဒီးခ့ဒီးပှၤဒီးပျဲၢ်ဒီးဘီၣ်ဟး လၢတၢ်အဖီန့ၣ်ဒုး ဟးကွၢ်ဒၣ်ဝး ဝးဝးဝးန့ၣ် ဘၣ်ဝဲလၢနီၢ်ပျဲၤထူန့ၣ်ဒုး တီထီၣ်ဝဲဒၣ် တၢ်သူတၢ်သၣ် တခိးသူတခိးသၣ် တၢ်သၣ်မံကယဲၢ် မ့ၢ်တၢ်သၣ်မံန့ၣ် ပျးထီၣ်ဝဲဒၣ် အဖိခွါခံန့ၣ်ဒုး လဲၤကွၢ်အံၤအံၤ ပျဲၢ်သ့ၣ်ဘီၣ်သ့ၣ်နဖိခွါန့ၣ် တၢ်မုၣ်ပှၢ်တဂၤဒီးအဖိတဂၤကလဲၤဖုလဲၣ် နတဲဝဲဒၣ် ကွၢ်ကၠီၤဃီဒီးသ့ၣ်သူဝၣ်သၣ်န့ၣ်ဒုး သ့ၣ်ညါလဲၣ်တဲဝဲဒၣ် ယံာ်ဘျီဒုး တၢ်ပလူန့ၣ် စံၣ်လီၤဖဲန့ၣ်လီၤ. ထံၣ်န့ၣ်ဒုး စံၣ်လီၤဘျီဒုး တရိးတ့ၢ်ဝဲဒၣ်ခိၣ်နၤ ထံၣ်န့ၣ်ဒုး တရိးတ့ၢ်ဝဲဒၣ် တဲဝဲနကလဲၤဖုလဲၣ် တဲဝဲဒၣ် ဖိဒိၣ်မုၣ်ဧၢ တဲဝဲဒၣ်အါ တဲဝဲဒၣ်သးကလဲၤဆှၢန့ၢ်ဝဲဒၣ် သးကစၢ် စီၤပၤလၢပလူဃီက့လီၤ တဲဝဲဒၣ်အဖိခွါလီၤ တဲဝဲဒၣ် အတၢ်အိၣ်ဖဲန့ၣ် အနံၣ်ယံာ်လံ တဲဝဲဒၣ်တၢ်အထူၣ်န့ၣ်ဒီး သးကလဲၤဆှၢန့ၢ်ဝဲဒၣ်သ့ၣ်သူဝၣ်သၣ်ဖုလဲၣ်နၤ လၢကစၢၢ်ဘျီ တၢ်လဲၤပျးဝဲခံလီၤန့ၣ်ဒုး ပျးထီၣ်ဝဲဒၣ်နီၢ်ပျဲၤထူခံန့ၣ် ထံၣ်န့ၣ်ဒုး ပျးထီၣ်ဒုးလဲၤလဲၤလဲၤတုၤဘျီဒုးအံၤ ထံၣ်န့ၣ်ဒုးအိၣ်ဒီးန့ၣ် တၢ်သးပှၢ်ဒီးပှၤသးဖိခွါမုၢ်တဂၤ သးဖိခွါလံ တဲဝဲဒၣ်အပၢ် တထံၣ်န့ၣ်ဒုးထံၣ်ဒီးဝဲအပၢ်ဒီး ပၢ်ဧၢ ထံၣ်ညါဒုးသးဆ့ၣ်နီၤလံ သးနဲၣ်ကွဲးဒုး တအိၣ်လၢၤဘၣ်မး တဲဝဲဒၣ်သးထဲးလီၤသးပာ်လၢန့ၣ်လံ ပှၤ ဒ်သိးလၢအပၢ်ဃီဒုး နမၤဒ်လဲၣ် ပှၤတဲဝဲဒၣ်ပှၤဒီဖိမိၢ်ခံဂၤ ပှၤတပၢ်အံၤန့ၣ် နတဘၣ်အီၣ်ဘၣ် တဲဝဲဒၣ် မၢလိာ်ဝဲဒၣ်အပၢ်န့ၣ် ထံၣ်ဘၣ်က့ၤဝဲဖိခွါဘျီဒုး မၢလိာ်ဝဲဒၣ်အပၢ် ပၢ်ဒုး တၢ်နၢမူဘၣ်ဂ့ၤ ပှၤဒီဖိမိၢ်ခံဂၤန့ၣ်ဒုး တၢ်နၢမူဘၣ်လဲၤသံ နၤလၢပၢ်မိၢ်သးအီၣ်မိၢ်သးအီၣ်ဝဲဒၣ်န့ၣ် ပၢ်တထံၣ်န့ၣ်ဒုး ကိးအီၣ်ဝဲယါလီၤ တဲတကိး တဲတကိးဒၣ်ဖဲန့ၣ်ဝံၤဘျီဒုး ဒီဖိမိၢ်ခံဂၤဒီးအဖိခွါဂၤယိးထီၣ်ဒီးအချံတခိၣ်ဘျီဒီး ဟးက့ၤတဲဝဲဒၣ် သးဘၣ်က့ၤဝဲ အဝဲတပၢ်ဒုးဘၣ်က့ၤ ယအိၣ်ဆဲးထီၣ်ဝဲသးတဂၤတဂၤယူၤထီၣ်က့ၤ ဝဲဒ်န့ၣ် ယူၤဝဲလၢတၢ်ဖးဖီန့ၣ်ဒုး ပှၤတထံၣ်ဒုး ဒ်သိးလၢ အဝဲဒၣ်အပျဲၢ်ခီၣ်ယီၤတၢ်ယိာ်အိၣ်တဂၤန့ၣ် ထံၣ်န့ၣ်ထံၣ်လီၤလံ တၢ်ဟဲလီၤလၢနဘၣ်ဃုစၢၤ ဝဲဒၣ်သ့ၣ်သူဝၣ်သၣ်န့ၣ် နတဲဝဲဒၣ် ဃုစၢၤနီၢ်ပျဲၢ်ထူသ့ၣ်သူဝၣ်သၣ်န့ၣ် နီၢ်ပျဲၢ်ထူမုၢ်ဆ့ၣ်ထီၣ်လဲၤတီ ပှၤတထံၣ်န့ၣ်ဒုး တဲဝဲဒၣ် ကၢ်ထံၣ်ဝဲနၤ တဲဝဲဒၣ်နၤအံၤမ့ၢ်ကလဲၣ် ဖိနဝၤတၢ်လဲၤဖုလဲၣ် တဲဝဲဒၣ်အါ သးဖိသးဝၤန့ၣ် မ့ၢ်လၢပှၤဒိၣ်ကျိၣ်ဒိၣ်စ့ မ့ၢ်လၢစီၤလိၣ်စီၤပၤအခူအဝ့ၢ်န့ၣ်ဒုး မၤယၤနးသံ ပှၤန့ၣ်ဒီးဖိတဂၤဘၣ်ဟးက့ၤထံၣ်ဘျီဘၣ်က့ၤဝဲဒီး အီၤဒ်န့ၣ်အီၤပှၤစီၤပၤန့ၣ် တၢ်ကန့ၣ် မ့ၢ်တထံၣ်န့ၣ်ဒုး ဝဲတသဲဘၣ် ထံၣ်န့ၣ်ဒုး လီၤဒုးလီၤဒဲလံ တဲဝဲဒၣ် လီၤဒုးလီၤဒဲဘျီဒုး ပှၤတထံၣ်န့ၣ်ဖံတဲအီၤ ပလူဧၢ, လဲၤဆှၢန့ၢ်ပှၤတၢ်သၣ်န့ၣ် ဟးမၤဘံဘူၣ်တဲဝဲသၢနသးတဂ့ၤ. ပှၤတထံၣ်န့ၣ်လဲၤဆှၢဝဲဒၣ်ဝံၤလီၤ ပလူလဲၤလၢပှၤစီၤပၤတပၤန့ၣ်ဝ့ၢ်န့ၣ် လဲၤဖီၣ်အီၣ်ဝံၤတဂၤခံဂၤ, ဟးက့ၤတုၤသီၣ်သဲဘၣ်သ့ဃၢၤဝံၤတၢ်ခိၣ်ကၠီတ့ၢ်ဂၤက့ၤအိၣ် အိၣ်လဲၤဆှၢန့ၣ် ထံၣ်န့ၣ်ဒုးပှၤ တနံၤတဂၤခံဂၤ, ဝဲမ့ၢ်လဲၤ တနံၤန့ၣ်တဂၤခံဂၤ ပၢၢ်တၢ်ဟူထီၣ်လၢစီၤပၤဒီး အၢဝဲဒီး ပျဲၢ်ဘီၣ်ဒီးလီၤစှၤထီၣ်ကလဲၣ် မတၤဒုးဟဲအီၣ်လဲၣ်နၤ, ဝဲလဲၤအီၣ်တၢ်တနံၤန့ၣ် တဘၢတဝၢ်လၢၤနၤ, ပှၤစီၤလိၣ်စီၤပၤကွၢ်အံၤ, ယမ့ၢ်ပလူတထံၣ်န့ၣ်ဒုး ပှၤစီၤလိၣ်စီၤပၤဆဲးထီၣ်ဝဲသး ကိးထီၣ်ဖိလံၤဒိထီၣ်မူထီၣ် ဒ်သိးလၢပလူဒုးန့ၣ် ဟးက့ၤဝဲနၤထံၣ်န့ၣ်ဒုး ဟးက့ၤကျဲလိၤလံ. ပှၤမ့ၢ်တထံၣ်န့ၣ်ဒုး ဟးက့ၤဒ်အံၤဒီးဒုး ပှၤလဲၤတၢ်န့ၣ်ဒုး လဲၤဆှၢန့ၢ်ဝဲဒၣ် အကစၢ်စီၤပၤဖိခွါဒၣ်န့ၣ် လဲၤအဒုးအါထီၣ်ယဲနၤ ဟဲကၠီၤတၢ်သူတၢ်သၣ်လၢအထံအကီၢ်တနီၤဒီး ပှၤယံာ်ထီၣ်လီၤဘဲယဲနၤအိၣ်ဝဲန့ၣ်, အီၣ်မ့ၤလီၤဘဲဒၣ် မ့ၢ်လဲၤအီၣ်ဘၣ်တၢ်သံသိဘျီန့ၣ် ပှၤ ဒီး သုဝဲလဲၤအီၣ်အါဂၤအါဒု အါဒုလီၤဒီး ပှၤစီၤပၤတဘ့ၣ်န့ၣ်ဒုး တူၢ်ဘၣ်ကီတကဲလၢၤဘၣ်, တထံၣ်န့ၣ်ဒုး တူၢ်ဘၣ်ကီတကဲဘၣ်ဘျီဒီး ပှၤဒိးထီၣ်မိၢ်လံ, တဲဝဲဒၣ်ပျဲၢ်ဖိဘီၣ်ဖိဧၢ, တဲဝဲဒၣ် မ့ၢ်ပလူတလိၣ်အံၤအိၣ်ကျဲအိၣ်ကပိာ်ဖဲလဲၣ်, တဲဝဲဒၣ်ဟဲဃုအီၣ်ဟဲဃုအီၣ်မးပှၤတဘၢ, ပှၤအံၤဒုးအီၣ်မးန့ၣ်အီၣ်လီၤ, ပှၤခံန့ၣ်ဒုးလဲၤအီၣ်ဘၣ်တဘျီခံဘျီဒီး မၤက့ၤလံကၠိကၠိလဲၣ်, အဝဲအိၣ်အိၣ်ဝဲတုၤလၢ အသရၣ်ဒံးဒုး ပၢရမံပှၢ်လံ, တဒုတဒုန့ၣ်ဒုး အပၢရမံပှၢ်ဘျီဒုး ပှၤတထံၣ်န့ၣ်ဒုး ဝဲတဲတ့လီၤန့ၢ်သးတၢ်လီၢ်ထံ, တဲဝဲဒၣ်ဖဲ ဟံးသးပှၢ်တဂၤတၢ် ကျါအံၤဒီး ပှၤတ့လီၤန့ၢ်ဝဲဒၣ် အတၢ်လီၢ်တလိၣ်န့ၣ်, တထံၣ်န့ၣ်ဒုး အိၣ်ဆၢန့ၣ်ဒုး ဒ်သိးလၢ တထံၣ်န့ၣ်ဒုး ဖါပျဲၢ်လဲၤလံ, အဲ ဖါပျဲၢ်တ့န့ၢ်အဒၢးလံ, ပှၤတ့န့ၢ်ဝဲအတရိးဖဲန့ၣ်တဖျၢၣ်ဖးဒိၣ်နၤဖဲဘီ, ပျဲၢ်သ့ၣ်ဘီၣ်သ့ၣ်ဧၢ, သုတ့န့ၢ်ယတရိးဖဲမ့ၢ်ဝံၤဒုးသုက့ၤသ့လီၤ, ပျဲၢ်ဘီၣ်န့ၣ်က့ၤ က့ၤထံၣ်န့ၣ် လဲၤက့ၤမၤဘၣ်ဆၢပှၤစီၤပၤဒိၣ်န့ၣ် က့ၤအီၣ်ဝဲတဂၤက့ၤဂၤလီၤ, ပှၤကွၢ်ထွဲခံက့ၤ ပှၤတထံၣ်န့ၣ်ဒုး ဖိသၣ်န့ၣ်ဒုး ဒ်သိးလၢ ပလူလီၤန့ၣ် ဘၣ်အိၣ်ဝဲဖဲန့ၣ်လီၤဒီး ဒ်သိးလၢ တၢ်မုၣ်ပှၢ်တဂၤန့ၣ် နီၢ်ပျဲၢ်သူနဘၣ်ဆှၢန့ၢ်အဆူမး, တထံၣ်န့ၣ်ဒုး ဒ်သိးလၢပလူဒုန့ၣ် ဝဲကွၢ်ထွဲနီၢ်ပျဲၢ်သူဖိခွါန့ၣ် ဖံဂီၢ်ဒီးသးပှၢ်လံပှၤ တထံၣ်န့ၣ်ဒုး ပှၤ နီၢ်ပျဲၢ်သူဖိခွါန့ၣ်ဒုး ဟးလၢတၢ်ဖးဖီသ့ဟးသ့ထီၣ်လံ. တထံၣ်န့ၣ်ဒုး ပှၤတထံၣ်န့ၣ်ဒုး ပလူလၢအဖု အဝဲဒၣ်ထံကီၢ်န့ၣ်ဟဲလံ. တထံၣ်န့ၣ်ဒုး ဟဲက့ၤနီၢ်ပှၤ တထံၣ်န့ၣ်ဒုး ပှၤတနံၤတခီန့ၣ် တဲဝဲဒၣ်ပလူဧၢ တဲဝဲဒၣ်ဟးပိာ်လီၤခံဒီးသးယ့ၤ နီၢ်ပျဲၢ်သူဖိခွါပှၤ တထံၣ်န့ၣ်ဒုး ပလူပျးထီၣ်ဝဲအခံဒုး ဝဲလဲၤလၢပလူကံၢ်ပူၤတထံၣ်န့ၣ် ဒ်သိးလၢပှၤကူပှၤဝ့ၢ်န့ၣ် ပှၤကွၢ်ထီၣ်ဒံးအီၤဒီးအံၤ ပှၤဖိသၣ်တဂၤအံၤဒီး ကံကဲငဲဖိလီၤဒီး ပှၤဒီး ပျးဒီးပလူခံဒီးပလူ ပှၤဘၣ်ဘၣ်ဒီးအီၤဒုး ပှၤဝဲဒုး ကူၣ်ဘၣ်ကူၣ်သ့ဒုးလၢပှဲၤနၤ ပလူပျးပျးခံ ပလူအီၣ် ပလူတအီၣ်အီၤလဲၣ် တထံၣ်န့ၣ်ဒုး ပှၤတထံၣ်န့ၣ်ဒုး ပလူတအီၣ်လၢၤဘၣ်. တထံၣ်န့ၣ်ဒုး အဝဲန့ၣ်တၢ်သ့ၣ်ညါယံာ်ထီၣ်ထီထီၣ်ဘျီဒုး ပှၤပလူတဲဝဲ ဆှၣ်မးဝဲ တဲဝဲဒၣ်လဲၤအီၣ် လဲၤအီၣ်ဃီ အမ့ၢ်လိၣ်ဘၣ်ပှၤကညီန့ၣ်ယါ တဲလၢသး တဲဝဲဒၣ် ပှၤမ့ၢ်မၤဟးဃုတရူးတရၣ်န့ၣ် ပှၤမ့ၢ်မၤနၢၤဘျုးန့ၣ် တဲလၢသးန့ၣ် တထံၣ်န့ၣ် ပှၤတထံၣ်န့ၣ်ဒုး ပှၤမူဆိတပၣ်က့ၤ နၤတထံၣ်န့ၣ်ဒုး ဟဲထီၣ်ဝဲဖဲန့ၣ်ဘျီဒုး ဟဲတိလိာ်သးဒီးပှၤဖိသၣ်န့ၣ် နၤတထံၣ်န့ၣ်ဒုး ပှၤတိလိာ်သးဘျီဒုး ဖိသၣ်တဂၤ ဟးလၢတၢ်ဖးဖီ ဖဲမူဆိမဲာ်ညါန့ၣ် အမူဆိကွၢ်ဖိသၣ်ဝဲဒုး ကနၤတထံၣ်န့ၣ်ဒုး ဖိသၣ်တဂၤတဲမၢပှၤလဲၤအီၣ်လံတထံၣ်န့ၣ် ပလဲၤပလူဘၣ်ဒုးဟဲတုၤလဲၤအီၣ် တဂၤခံဂၤပှၤထံဂီၤန့ၣ်ဒုး ဒ်သိးလၢအဝဲဒၣ်ပှၤမူဆိန့ၣ် ထံၣ်ဘၣ်ဝဲယ့ၤ ပှၤဖိသၣ်တဂၤန့ၣ်ဒုး ထံၣ်ဘၣ်ဝဲဝံၤဘျီဒုးလၢပှၤမုၢ်သီထိပူၤန့ၣ် ထံၣ်ဝဲယါယါန့ၣ် ပှၤတဲဝဲဒၣ် ပျဲၢ်သ့ၣ်ဘီၣ်သ့ၣ်ဧၢ သုဟးဃုဘၣ်ပှၤဧၢ တဲဝဲဒၣ် ပှၤကညီလၢ အဝဲဒၣ်အနၢၤပလူအံၤဒုး မၤဒီးခံဒီးဃီအံၤ အီၣ်ကတုာ်အီၣ်ကလီၤပှၤအံၤ လၢာ်ထီၣ်တဘျုးဂၤလံ တထံၣ်န့ၣ်ဒုး ပှၤတထံၣ်န့ၣ် ဝဲဟးဃုဟးဃုပှၤ ထံၣ်ဘၣ်ဒိးထီၣ်မိၢ်ဒ်သိးလၢ နီၢ်ပျဲၢ်သူအဖိခွါန့ၣ် ဟးလၢတၢ်ဖးဖီန့ၣ်ဘျီဒုး လဲၤဟးလၢပှၤခူဃၢၤလၢအပၢ်ခူဃၢၤဝ့ၢ်ဃၢၤန့ၣ် ပှၤတဲတၢ်ဘျီဒုး တဂၤလီၤ ဒီးအဖံဘီနီၣ်ထိးတဘိဒီးအချံဃိလဲၤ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 ဘျီဒုး လီၤလၢပှၤကျါန့ၣ် အိၣ်ပှၤတဲအီၤဖိဒိၣ်ခွါ နကလဲၤဖဲလဲၣ် အါလဲၤနီၢ်လိၣ်ဝဲလဲၣ် တဲဝဲဒၣ် သးဟးယါလဲၣ် ဒီးနဟးကါအံၤဒုး နကမၤဒ်လဲၣ် နဟးကါအံၤ အါ သးဝဲဒၣ်အံၤ သးအိၣ်လၢသးနီၣ်ဒီးဟးဃုဆိလီၤသးအံၤ အ့ ဖိဒိၣ်ခွါဧၢ ဒီးတၢ်နီၢ်ကံတဲနဲဖိလဲၣ် နဃုဒီးနဆိဒုး နကလဲၤထံၣ်နဆိဖိလဲၣ် ပှၤမ့ၢ်ဒွံးဃီနၤပြဲးတပြဲး အါ သးဝဲဒၣ်အံၤဒုး သးဃုသးဆိ အါ တထံၣ်န့ၣ်ဒုး ပှၤတဲဘၣ်လၢစီၤပၤနၤ ပှၤတဲစီၤပၤ ပှၤဖိသၣ်ဟဲလၢန့ၣ်တဂၤနၤ ဒီးချံၣ်တခိၣ်ဒီးဘီနီၣ်ထိးဘိဒုးဟးဃုဆိလီၤနၤ အ့ လဲၤကိးန့ၢ်သးထံၣ် လဲၤကိးန့ၢ်သးထံၣ် တဲဝဲဒၣ် သုမ့ၢ်လဲၤကိးဖိသၣ်န့ၣ် ခဲကိးကနၢၤပလူယၤဒီးသ့ၣ်ညါလဲၣ် မ့ၢ်သုဒုး မ့မ့ၢ်ကၠီဒုးန့ၣ် ပကဟ့ၣ်လီၤ ပဝ့ၢ်လၢမုၢ်ထီၣ်တပၤန့ၣ် ပကဟ့ၣ်လီၤခဲလၢာ် မ့ၢ်ဒီးထံၣ်န့ၣ် မ့ၢ်ကန့ၣ်ဒီးကန့ၣ် ထံၣ်န့ၣ်ဒုး ပှၤလဲၤကိးနီၢ်နၤ ပှၤလဲၤကိးဖိဒိၣ်ခွါဧၢ, ပှၤတဲအီၤ, အအံၤဖိဒိၣ်ခွါ, စီၤပၤမၢလဲၤလၢဒိၣ်ဒီးစီၤပၤဒီး တၢ်မၢလိာ်သးဒီး မ့ၢ်အတၢ်ကမၤဒ်သိးမတၤဒုဒီးလဲၣ်န့ၣ်, သးတမၤဘၣ်တၢ်နီတမံၤ ဒီးပှၤတဲအီၤလဲၤယါန့ၣ်ဒီး ပှၤပျးဝဲခံဒီးချံခိၣ်, ဒီးဘီနီၣ်ထိးလဲၤတုၤဘျီဒုး, စီၤပၤဘၣ်အူဆါလီၤခီနၤဘျဲၣ်န့ၣ် ပှၤတအူဆါလီၤစီၤ ပှၤထဲအူဆါလီၤစီၤပၤဒုး အါအါသးအူဆါစီၤပၤဝဲတကိးဆံးတဲဝဲဒၣ်, ပှၤတထံၣ်န့ၣ်ဒုး စီၤပၤတဲအီၤ, တၢ်လံၤဖိ တဲဝဲဒၣ်အံၤဒုး မ့ၢ်နကူၣ်ဘၣ်ကူၣ်သ့ကသ့ယၤ တဲဝဲဒၣ်, ဒီးကူၣ်ဘၣ်ကူၣ်သ့ဒီးဒ်လဲၣ် တဲဝဲဒၣ်, အါ တဲဝဲဒၣ်အံၤ, သးဝ့ၢ်လၢမုၢ်ထီၣ်တက့ၢ်ဒုး, သ့မုၢ်နုာ်တက့ၢ်ဒုး သးကစၢ်ကပၢ, လၢမုၢ်ထီၣ်တက့ၢ်န့ၣ် သးကဟ့ၣ်ဒုးပၢပှၤ ပလူတဒူၣ်သုမၤမ့ၢ် နၢၤန့ၣ်, သးကဟ့ၣ်ဒုးပၢလၢန့ၣ် အါဒီး ပလူဒီး ဟဲကွၢ်ကွၢ်မး မ့ၢ်တလီၤတဲာ်ဘၣ်န့ၣ်, အါမ့ၢ်ပရၤလဲၣ်နၤ, ယလံၤဖိဧၢ အါမ့ၢ်, နွံသီဟဲအီၤနၤ, မ့ၢ်ယၤန့ၣ်ဒုး နွံသီဘျီဒုး ပှၤ ဒ်န့ၣ်ဒုး ဝဲက့ၤ, ဒ်န့ၣ်ဒုး အဝဲက့ၤက့ၤတုၤလၢအမိၢ်န့ၣ် တဲဝဲဒၣ်အမိၢ်ဧၢ တဲဝဲဒၣ်, ပှၤတဝီတဖျၢၣ်န့ၣ်ဒုး တဲဝဲဒၣ်မၤန့ၢ်ပလူမ့ၢ်နၢၤဒုး က့ၤလီၤဝ့ၢ်တကပၤတဖုလဲၣ် ဖိခွါအါဘၣ်ဖဲန့ၣ်ဒီး, ပှၤပာ်န့ၢ်ပှၤရၤမး မ့ၢ်မၤန့ၣ် ဘၣ်မၤမ့ၢ်တဲ ဒ်န့ၣ် ဝဲစံၣ်လီၤလၢတၢ်ကျၢၤန့ၣ်, ဝဲကိးဝဲဒၣ်ပလူဧၢ ဒ်န့ၣ်ဒုး ဝဲယၢၤထီၣ်လီၤတၢ်ဟဲတုၤဘျီဒုး လဲၤအီၣ်တပၤန့ၣ်ဒီး, ဒ်န့ၣ်ဒုး အီၣ်မး ပလူအီၣ်န့ၣ် မၤတဘၣ်ဘၣ် စံၣ်တဲတဲဝ့ၢ်ဝီလဲၤလူလီၤနၤ, ဝဲမၢပလူအီၣ်ပၢ ဒ်န့ၣ်ဒုး တၢ်ဟဲနီၣ်အိၣ်ဒုး, ထံခံဒုသၢဒုဒီးအီၣ်လၢတဂၤခံဂၤယဲၢ်ဒ်န့ၣ်ဒုး, တထံၣ်န့ၣ်ဝဲမၢမၢအတုၤလၢ မုၢ်ဟါလီၤကးဒၣ်တၢ်ဘျဲလံဧါ တဲဝဲဒၣ် တၢ်ဘျဲလံဘျီဒုး, ပှၤတထံၣ်န့ၣ် ပှၤစီၤပၤမၢကရီပှၤလဲၤကိးပှၤဖိသၣ်လံနၤ ထံၣ်န့ၣ်ဒုး, ပှၤထံၣ်န့ၣ်ဒုး ဝဲလဲၤလံ ထံၣ်န့ၣ်ဒုး လဲၤတုၤလီၤဒုး ပှၤဒါလီၤဒုး အလီၢ်အကျဲ စီၤပၤတဲအီၤဘၣ်အိၣ်လၢအံၤလီၤနီၢ်ဒုး ပှၤမ့ၢ်ထံၣ်န့ၣ်ဒုး ပှၤတဲအီၤန့ၣ် ပလူန့ၣ် ဟဲလီၤတၢ်ဂ့ၢ်တၢ်ကျိၤဝဲလီၤ ဟဲလီၤအီၣ်ဝဲလီၤဧါ, ထံၣ်န့ၣ် လဲၤတ့လီၤန့ၣ်သးဒဲဝဲန့ၣ်, ထံၣ်အီၤဒုး ပှၤလဲၤတ့လီၤန့ၢ်အီၤဖဲန့ၣ် ဘျီဒီးပလူမ့ၢ်ဟဲအီၣ်အီၣ်ဒၣ်ယၤ ပှၤထံၣ်န့ၣ်ဒုး ဝဲယၢၤထီၣ်ဝဲလံ ပှၤ အတၢ်ဟဲတုၤလံ နၤထံၣ်ဒုး တၢ်ဟဲတုၤဘျီဒုး တၢ်ကဖီၣ်ဘၣ်ညါ ဟဲ ဝဲကိးဃါ မၤဒ့နီၤ ဝဲယီၤဆီထီၣ်သးလီၤ ပှၤပလူတၢ်ပလူဟဲကီးတဒုတဒု အတၢ်အူဆါလီၤနၤ ပှၤအံၤမီၤဒုး အါပှဲၤပှဲၤဒီးပှၤနၢၤပလူ လၢပှၤဝဲတထံၣ်ဒုး ပှၤတဲဝဲဒၣ်ပလူဧၢအံၤဒုး ယကန့ၢ်ဝ့ၢ်တၢ်တကပၤအံၤ တဲဝဲဒၣ် တဲတကိးဒၣ်ဒီးပလူဘျီဒုး ကဲ တဲဝဲဒၣ်အံၤဒုး သုတဟဲဘၣ်သုတကိးဘၣ်လၢၤဘၣ်နီၤ တထံၣ်န့ၣ် ပလူက့ၤဝဲလီၤမၢ်ပၢၢ် တဟဲဘၣ်ဃိဘၣ်လၢၤဘျီဒုး ပလူက့ၤလံ တထံၣ်န့ၣ်ဒုးက့ၤတုၤဝဲလၢဟံၣ်အဃီန့ၣ် ပှၤတထံၣ်န့ၣ်ဒုး မုၢ်ဆ့ၣ်ထီၣ်တနံၤဘျီဒုး ကဲအံၤဒုး တဲဝဲဒၣ်ဒုး ပမၢလီၤပှၤဝံၤလံ တနွံခံနွံပလူဒုးတဟဲလၢၤဘၣ် အဝဲတဲယၤဒုး ပကဘၣ်ဟ့ၣ်လီၤလီၤ တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ပှၤတဲဝဲဒၣ်ဒုး ဖိခွါဧၢ တၢ်န့ၣ်ဒုး နပၢ်တဝီလီၤ နပၢ်လီၤတၢ်န့ၣ်ဒုး နလဲၤမၤတၢ်ဒုး အါ တဲဝဲဒၣ်ဒီး မ့ၢ်ဘၣ်မၤဒံးလီၤ တဲဝဲဒၣ် အါ တဲဝဲဒၣ်မၤဘၣ်ဝဲလဲၣ် တဲဝဲဒၣ် ဘၣ်ဘိၣ်ဘံထီၣ်နသးဒီးပံၤဝါန့ၣ် နွံကထၢ ဝဲဘိၣ်ဘံထီၣ်သးဘျီ ပျးထီၣ်ဝဲဒၣ်ဖိခွါခံနၢၤ ခံတထံဘျီဒုး ဟဲက့ၤဝဲဒ်န့ၣ် ကိးထီၣ်ဝဲဒၣ်ဒီး ပလူဖိခွါတဂၤန့ၣ် ထံၣ်န့ၣ်ဒုး အဝဲန့ၣ် ဘၣ်ပာ်မးမးလီၤဘၣ်န့ၣ် အဝဲကိးထီၣ်ဝဲဒၣ်လီၤဒုး တ့လီၤဝဲန့ၣ်ဒၣ်တၢ်လီၢ်တၢ်ကျဲတလိၣ်ယံၤ ထံၣ်န့ၣ်ဒုးတ့လီၤဝံၤလံ ဒီးပျဲၢ်ဒီးဘီထံၣ်န့ၣ်ဒုး အိၣ်ခုၣ်ဆါသးဘၣ်လံ ပျဲၢ် ဖဲလီၤလၢန့ၣ်ဘျီဒုး ဝဲထုးတၢ်ကူၣ်လံ ပှၤတဲဝဲဒၣ်အံၤဒုး နကမၤဒ်လဲၣ် တဲဝဲဒၣ် လဲၤအီၣ်ပှၤဝ့ၢ်လၢန့ၣ်တဝ့ၢ်န့ၣ် တဲဝဲဒၣ် ပှၤလဲၤလီၤလဲၣ် လဲၤဘျီဒုးယါလီၤလံနၤ ပှၤတထံၣ်န့ၣ်ဒုး မၤဒီးဒ်လဲၣ် တထံၣ်ဒုးလဲၤအီၣ်ဒီးပှၤကူပှၤဝ့ၢ်ဒီးလၢန့ၣ်ဒီးလံ ဟဲလံ ဝဲလဲၤအီၣ်မးမးလီၤ ထံၣ်န့ၣ်ဒုး ပှၤထံၣ်န့ၣ်ဒုး ကၠီၤလိာ်စီၤပၤဒုး ပှၤလဲၤအီၣ်နၢ်ဟူလံ အါ တၢ်အံၤကဲဘၣ်ဒီး လၢပဟံးယဲၢ်အါ ပှၤဝဲမ့ၢ်ဟဲဒုး ပသရၣ်အိၣ်လံ တထံၣ်န့ၣ်ဒုး ပဝဲဒၣ်ဒုးပတဘၣ်ပျံၤတၢ်လီၤပှၤ, တထံၣ်န့ၣ်ဒုး ပလူဟဲလီၤအီၣ်ဝံၤတနၤခံဂၤသၢဂၤ, တနၤခံဂၤသၢဂၤန့ၣ် တဲဘၣ်ဒၣ်န့ၣ်ဒုး ပှၤ ပလူအီၣ်ဒၣ်န့ၣ်ဒုး က့ၤ နထံၣ်န့ၣ်ဒုး အီၣ်ခီခီက့ၤ ပလူက့ၤကၠီဘၣ်ဃီ ပှၤတထံၣ်န့ၣ်ဒုး မုၢ်ဆ့ၣ်ထီၣ်တနံၤဒုး ပှၤဟဲဒီးလၢအအိၣ်လံ, နထံၣ်န့ၣ်ဒုး ပှၤဟဲလၢအအိၣ်ဘျီဒုး ပှၤတထံၣ်န့ၣ်ဒုး ပှၤဟဲလၢအအိၣ်ဘျီဒုး ပှၤတဲဝဲဒၣ်ဖုလဲၣ် တဲဝဲဒၣ်နကစၢ်စီၤပၤဧၢဒီး ပှၤတဲမ့ၢ်နကစီၤပၤဖိဖဲတဂၤဒီးနၢၤဒၣ်မအါ ပထိးက့ၤသးဒီးပကစၢ်စီၤပၤဖိသၣ်တဂၤအံၤလီၤ တဲဝဲဒၣ်, ပမ့ၢ်တထိးသးဘၣ်န့ၣ် ပဒူပူၤသဝီပူၤအံၤ ပလူအီၣ်ပတၢ်လၢာ်လံ တဲဝဲဒၣ် တၢ်မ့ၢ်သး အိၣ်ထိးက့ၤသးဒီးအီၤလီၤ, မ့ၢ်ဒၣ်လဲၣ် အမ့ၢ် မ့ၢ်တထံၣ်န့ၣ်ဒုး ပှၤထံၣ်န့ၣ်ဒုး ပှၤလဲၤကိးလၢအီၤနၤဧၢ ပှၤတဲအါ အပျဲၢ်အဘီၣ်ဒီး အပျဲၢ်ပလူလဲၤလဲၤလီၤန့ၣ် အီၤန့ၣ် လၢဝဲပၢ်န့ၣ် ဒ်န့ၣ်ဝဲမံဃၢၤ ဃၢၤဃၢၤနၤ ပှၤတဲဝဲဒၣ် ကစၢ်စီၤပၤဒုး ပကိးနါစိၤတဘူၣ်ဘၣ်မး, မ့ၢ်လၢပှၤမဲာ်ဖျဲၣ်သးချ့ ပှၤမဲာ်အ့ၣ်သးကၠီၤယါကိးကြီခဲဂီၤ ကိးတဘူၣ်ဘၣ် ဒ်န့ၣ်ဒုး ပှၤလဲၤ ကစီၤပၤလဲၤတုၤအိၣ် အိၣ်ဖဲနၤ လဲၤတုၤခိး ခိးခိးဝဲတုၤလၢအဝဲမံဘျဲဘျီန့ၣ် ဂဲၤထၢၣ်ဘျီ ပျၢ်မဲာ်ပျၢ်နါ ကၠီၣ်ထီၣ်မဲာ်ကၠီၣ်အၢ ဂဲၤထၢၣ်လံ တထံၣ်န့ၣ်ဒုး အီၣ်ထီၣ်ဘၢဒၣ် အထံပိၢ်အထံချီဒီးဝံၤဘျီဒီး အီၣ်ဝဲဝံၤလံ တထံၣ်န့ၣ် ဘၣ်လဲၣ် တဲဝဲဒၣ်ပှၤပာ်လီၤန့ၣ် အမံၤဖိထံဖိ ပှၤဃ့ဒီးမး တထံၣ်န့ၣ် အပျဲၢ်ဘၣ်န့ၣ်ဒုး အပာ်န့ၢ်ဝဲဒၣ်ဒီးအမံၤဒီးထံမုၢ်နီၢ် တထံၣ်န့ၣ် ပှၤပာ်လီၤန့ၢ်အီၤဝံၤလံ တထံၣ်န့ၣ် အီၣ်ထီၣ်မံၤဖိထံဖိဝံၤဘျီဒီး အီၣ်ဝံၤဘျီဒီး အိၣ်တဲတကိးဒၣ်နၤ တဲဝဲဒၣ် ပှၤတထံၣ်န့ၣ် ဝဲယၢၤထီၣ်ဘၣ်ဘျုးလံ တဲဝဲဒၣ် ပှၤဝဲဟဲကီဝဲတဲပလူးလဲၤအီၣ်ဘၣ်စၢၤလၢဘျဲဘျဲန့ၣ် မ့ၢ်ပလူးလဲၤလီၤလံ စီၤပၤဟဲလၢန့ၣ်ဘျီဒုး ပှၤက့ၤနၢ်ဟူဒုး တၢ်ထဲအီၣ်ပာ်သံ တဲဝဲဒၣ် နွံသီမးကဲဒုး လၢအဒုး ပျဲၢ်သ့ၣ်ဘီၣ်သ့ၣ်ဧၢ ခဲဂီၤလဲၤလူၤကွၢ်ဒီးတထံၣ်န့ၣ်ဒုး တၢ်နၤန့ၣ်ဒုး ဝဲမၢလီၤပလူးလံ တထံၣ်န့ၣ်ဒုး ပလူးလဲၤအီၣ်မ့ၢ်ဘျဲတဲဝဲဒၣ် ပှၤ ပလူးအီၣ်သူၣ်ခုသးခုန့ၣ် လဲၤမ့ၢ်တဘံက့ၤ ပှၤအီၣ်လၢာ်ညီသဝါညီက့ၤနၤ တန့ၣ်ဒုး ပှၤက့ၤသွးလီၤမၢ်ပှၤအုးတန့ၣ်ဒုး ပှၤတထံၣ်န့ၣ် ဝဲလဲၤတုၤတဲလီၤ ကစၢ်အံၤဒီး တဲဝဲဒၣ်ဒီးပလူးတအီၣ်မးတၢ်တဘၢဘၢအံၤ တၢ်ဒုးအိၣ်ပူၤပလူးဘၣ်အံၤ အါ ပှၤတဲအီၤဒုးတၢ်န့ၣ် တၢ်န့ၣ်လီၤပာ်သးဟဲဒီးလံ လွံၢ်ဒုယဲၢ်ဒုးဟဲအါအၢထီၣ်နၤ ဝဲကိးဃါဒံးပာ်လီၤတဲာ်ကၠီ ဒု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 ယဲၢ်နၤ တၢ်ယီကၠီ အံၤဘျီတဲဝဲဝံၤလံ တထံၣ်န့ၣ်ဒုးတဲတကိးဒီးပလူးဟဲဘါလီၤအီၣ် ပှၤ တဲဝဲဒၣ် ကလံၤဖိဧၢ နကဘၣ်အိၣ်ဒီးပှၤဖဲအါ သးအိၣ်ဒီးသုသ့ဝဲလဲၣ်, တဲဝဲဒၣ်လၢသးဟံၣ်အီၤအိၣ်ဒီးသးမိၢ်ဒီးသးဖံယဲၢ်ဒီးထံဒီးမိၢ်ဒီး ပှၤကွၢ်န့ၢ်နၤလဲၣ်, ပှၤတကွၢ်ဘၣ်တဲဝဲဒၣ်, ခဲဂီၤတဒ်သိးသးကစၢ်ကွၢ်ဘၣ်တဲဝဲဒၣ်, လၢခံန့ၣ်တဟဲလၢၤဘၣ်, တထံၣ်ဃီန့ၣ်န့ၣ် တၢ်တဲပာ်ဝံၤဒီးပကဟဲလၢ ပှၤတထံၣ်န့ၣ်ဒုးဝဲအိၣ်သီသီသီ ကယဲၢ်မ့ၢ်န့ၣ်ဒုးပှၤဟ့ၣ်လီၤ, ဟ့ၣ်လီၤဝဲတၢ်ထူးတၢ်တီၤဒီး အဝဲဝ့ၢ်န့ၣ် ဒိၣ်ထီၣ်မ့ၢ်စီၤပၤလီၤလံနၤတထံၣ်န့ၣ်ဒုး ဒိၣ်ထီၣ်မ့ၢ်အဖုလံ, ဒီဖုလံၤနၤတသ့ၣ်ညါလိာ်သးဘၣ်တထံၣ်န့ၣ်ဒုးပှၤ ဒီဖုလံၤနၤဂ့ၤ ဖုလံၤဒုးသ့ၣ်ညါလိာ်သးဘၣ်, တၢ်ဒုးခါန့ၣ်ဒုး အဝဲလဲၤလၢပှၤဝ့ၢ်န့ၣ်ဒုး ဝဲလဲၤမၤန့ၢ်ဝဲလၢအံၤလၢဘၣ်ဘျီဒုး ပှၤတထံၣ်န့ၣ်ဒုး ပှၤဝ့ၢ်တဖျၢၣ်ဒုးမၤဝဲဝံၤလံ, တထံၣ်န့ၣ်ဒုး ဝဲဟးက့ၤတုၤလၢအဟံၣ်လံ. ကယဲၢ်မ့ၢ်ပှၤဝ့ၢ်တဖျၢၣ်န့ၣ်ဒုး ဝဲတဲပာ်ပလူဘျီဒုး တထံၣ်န့ၣ် ဘၣ်လဲၤအီၣ်ဒီးလၢညါတဝ့ၢ်န့ၣ်, မ့ၢ်တထံၣ်န့ၣ်ဒုး မ့ၢ်ပလူဒုးသူၣ်ခုသးခု ဝ့ၢ်န့ၣ်အိၣ်နွံဝ့ၢ်နၤ တဲဝဲဒၣ်န့ၣ် ပှၤတထံၣ်န့ၣ်ဒုး ဝ့ၢ်နွံဝ့ၢ်န့ၣ်ဒုး အဝဲဖိသၣ်ခွါထီၣ်လံ, တထံၣ်န့ၣ်ဒုး ပှၤတထံၣ်န့ၣ်ဒုးအိၣ် အမိၢ်န့ၣ်ဒုးအိၣ်လၢပ့ၤဝါကတၢၢ်ထူတကံသးလဲၣ် လၢပ့ၤဝါယါန့ၣ်, အပၢ်ဟဲနာ်က့ၤဒီးအမါဖိသၣ်သဲး ပှၤသ့ၣ်ညါဝဲဘၣ် သ့ၣ်ညါဘၣ်ဘျီဒ်သိးလၢအမိၢ်န့ၣ် အိၣ်တကဲလၢၤ, ပှၤဟဲဆှၢဝ့ၢ်တဖျၢၣ်န့ၣ်, ဟဲဆှၢန့ၢ်ဝဲတၢ်အီၣ်တၢ်အီသ့ၣ်နၤလၢလၢပှဲၤပှဲၤန့ၣ် တၢ်ဖိတၢ်လံၤကယဲၢ်မ့ၢ်လၢဝဲမၤစၢၤန့ၣ်, ပှၤဘၣ်ဟ့ၣ်အီၤခဲလၢာ် အဝဲဟးက့ၤတုၤလၢဟံၣ်ဘျီ ပှၤဟဲဆှၢန့ၢ်ဒၣ်တၢ်ဖိတၢ်လံၤဝံၤလၢာ်လံ, တထံၣ်န့ၣ်ဒုး ပှၤဆှၢန့ၢ်အီၤလၢာ်ဘျီဒုး ပှၤဝဲဝ့ၢ်န့ၣ် ဒိၣ်ထီၣ်န့ၢ်အဖုဝ့ၢ်လံ, တထံၣ်န့ၣ်ဒုး ပှၤဝဲ ဝဲဝ့ၢ်ဒိၣ်ထီၣ်ဘျီဒုး တထံၣ်န့ၣ်ဒုး ပှၤဒ်သိးလၢအဖုန့ၣ် ကွီၢ်တမုာ်ဘၣ်နၤ, ပှၤဂၤအံၤကလဲၣ်, ပှၤဟဲဝဲကိးဘျီ ပှၤဘၣ်ဟဲဒီးတၢ်ဝဲလဲၤမၤစၢၤဒီး, ထံၣ်န့ၣ်ဒုး ဖိသ့ၣ်လံၤသ့ၣ်ဧၢ, ထါညါဒုး ဂီၤလၢအဂ့ၤ ဟါလၢအဂ့ၤ, အနံၤလၢအဂ့ၤလီၤ. ဖုဖုမံၤလၤကပၤတီၢ်ဝဲဒၣ်နီၢ်ပျဲၤထူဖဲအံၤလီၤ. ဒီးဖိကွၢ်သးလီၤ, ကစးထီၣ်ကဒါဒီးခဲကိာ်တကိာ်တဟါဒီး တၢ်ဘျုးလီၤ ဖိသ့ၣ်လံၤသ့ၣ်, ပနၢ်တၢ်လၢပျၢၤမၤသ့အီၤသ့, မၤထီၣ်ထီထီၣ်ဒီးသုးထီၣ်သ့ထီၣ်ဒီး ကၠိကမီၤပူၤတၢ်ဆူးပူၤတၢ်ကၢ်ပူၤတၢ်သ့, ခဲလၢာ်ကိးဂၤဒဲးတၢ်ဘျုးလီၤ. ပနၢ်ဒီးခဲကိာ်တဆၢ